နၣ်ရံၣ်ဒုးဘူးထီၣ်လံနီၤ, အိၣ်တ့ၢ်ဂ့ၤအမံးနံး 10 လီၤ. ဆိန့ၣ် အဲၣ်ဒိးကွဲမုာ်ဝဲဒၣ်ကမျၢၢ်ခဲလၢာ်နီၤ, ဒီပုၢ်ဝဲၢ်ခဲလၢာ်လၢကစၢ်ယ့ၣ်ၡူးခရံာ်အမံၤ, ပတူၢ်လိာ်မုာ်သုလၢကစၢ်ယ့ၣ်ၡူးခရံာ်အမံၤန့ၣ်လီၤ. ခီဖျိလၢကစၢ်ယွၤအဘျုးအဖှိၣ်ဒီးအတၢ်အဲၣ်န့ၣ် တလီၤတူာ်လၢပဂီၢ်ဘၣ်အဃိန့ၣ် နၤဒီးယၤ ပဆ့ၣ်နီၤဘၣ်ဖဲအံၤ မ့ၢ်ဒၣ်ကစၢ်ယွၤအဘျုးအဖှိၣ်ဒီးအတၢ်ဆိၣ်ဂ့ၤန့ၣ်လီၤ. အဃိန့ၣ် ခဲအံၤန့ၣ် တၢ်ဆၢကတီၢ်ဒုးဘူးထီၣ်လံ. အဃိန့ၣ် ပဃ့ကညးလၢကမျၢၢ်သုဘူးအသးဒီးဆ့ၣ်နီၤဟံးန့ၢ်ဝဲတၢ်လီၢ်ခဲလၢာ် အကြၢးဟံးန့ၢ်ဝဲန့ၣ်မ့ၢ်နီၤ. ပစံးဘျုးကစၢ်ယွၤဒိၣ်မးနီၤ. ယဆိကမိၣ်သးဒီး ပကစးထီၣ်ပတၢ်ရဲၣ်တၢ်ကျဲၤလီၤ. ဘၣ်မနုၤအဃိလဲၣ် တၢ်ခဲလၢာ်န့ၣ် အ prompt လံမ့ၢ်နီၤ. ခဲအံၤန့ၣ် တလးမူးအကလူး ကဟဲထီၣ်ဟံးန့ၢ်အလီၢ်မ့ၢ်နီၤ. ခဲအံၤန့ၣ်နီၤ တလးမူးကလူးသ့ၣ်တဖၣ်ဟဲထီၣ်ဝံၤလၢာ်လံ. ခဲအံၤန့ၣ် တလးမူးပိာ်ခွါ ကဟဲထီၣ်မ့ၢ်နီၤ, တလးမူးပိာ်ခွါ. ခဲအံၤန့ၣ် ပဃ့ကညးလၢကမျၢၢ်ခဲလၢာ်ကဆၢထၢၣ် လၢပကဟ့ၣ်လၤကပီၤကစၢ်ယွၤလၢတလးမူးအတၢ်ဟဲထီၣ်မ့ၢ်နီၤ. ခဲအံၤမတၤတဂၤကဟ့ၣ်လီၤကွံာ် တလးမူးပိာ်မုၣ်ဆူတလးမူးပိာ်ခွါအစုပူၤလဲၣ်. ယၤ သးပှၢ်ဂ့ၤ အဖိမုၣ်, ကနံၣ်အံၤ ယဟ့ၣ်လီၤဖိမုၣ်တဂၤလၢတလးဖိခွါစုပူၤ ဒ်သိးဝဲဒၣ်ကဟုကယာ်က့ၤယၤ ကသူက့ၤသီၣ်က့ၤယၤန့ၣ်လီၤ. တၢ်ဘျုး. မ့ၢ်ခဲအံၤတလးမူးပိာ်မုၣ် ဒီးတလးမူးပိာ်ခွါ ဒီးအကလူးသ့ၣ်တဖၣ်ဟဲဟံးန့ၢ်အလီၢ်ဝံၤလၢာ်လံနီၤ. စံးထီၣ်ပတြၢၤ 118 အဆၢဖိ 24, တၢ်လၢမုၢ်တနံၤအံၤန့ၣ် ယွၤတ့ဝဲလီၤ. ပကသူၣ်ဖှံသးညီဒီးသူၣ်ခုသးခုလၢအပူၤလီၤ. တနံၤညါအံၤ မုၢ်မုၢ်နံၤသးဖှံ လံာ်စီဆှံတၢ်ကွဲးသးအိၣ်စ့ၢ်ကီးနီၤ, သးဖှံဃုာ်ဒီးပှၤလၢအသးဖှံ. အဃိန့ၣ် တနံၤညါအံၤ မုၢ်နံၤလၢအသးဖှံအဃိန့ၣ် ပကသူၣ်ဖှံသးညီလၢကစၢ်ယ့ၣ်ၡူးခရံာ်အပူၤနီၤ. ခဲအံၤန့ၣ် ပဃ့ကညးလၢပဖါတံၢ် ပသရၣ်အါရံ ကဲအိးထီၣ်န့ၢ်ပှၤလၢတၢ်ထုကဖၣ်. ပကစၢ်ယွၤ ပမၤတၢ်ခဲလၢာ်လၢတၢ်မၤလၢကပီၤနၤလီၤ. အဃိဆိၣ်ဂ့ၤဝဲတၢ်အိၣ်ဖှိၣ်ရိဖှိၣ်တဘျီညါအံၤ လၢအမ့ၢ်တၢ်တ့တၢ်ဖျီအမူးန့ၣ် နကဒိးန့ၢ်တၢ်လၤတၢ်ကပီၤ ဒီးပအးလီၤပသူၣ်ပသးခဲလၢာ်, ပှၤလၢဟံးမူဟံးဒါ တၢ်တ့တၢ်ဖျီအပူၤ, ပှၤလၢ တ့အီၣ်ဖီအီၣ်တၢ်, တၢ်ရဲၣ်တၢ်ကျဲၤခဲလၢာ်ခဲဆ့ ကမ့ၢ်တၢ်လၢပာ်တသူၣ်ပာ်တသး, ဒီးမ့ၢ်တၢ်လုၢ်မူစီဆှံ, အဃိပအးလီၤတၢ်ဆၢကတီၢ် စီၤစီဆှံကအိၣ်ဒီးပှၤ, ပတၢ်ရဲၣ်တၢ်ကျဲၤတၢ်ဘူၣ်ထီၣ်ဘါထီၣ်နၤ ကမ့ၢ်တၢ်လုၢ်မူစီဆှံလၢဘၣ်တသူၣ်ပာ်တသး, ဒီးနကဆိၣ်ဂ့ၤဘၣ်ပတၢ်အိၣ်ဖှိၣ်ရိဖှိၣ်တဘျီညါအံၤ, ပစံးဘျုးစံးဖှိၣ်နၤ ပအးလီၤဆၢကတီၢ်အံၤလၢနစုပူၤ, လၢနဖိခွါယ့ၣ်ၡူးခရံာ်မံၤဃ့နၤ ပၢ်ကစၢ်ယွၤလၢမူခိၣ်ဧၢ, အၤမ့ၣ်. ခဲအံၤန့ၣ် ပကဆၢထၢၣ်ဒ်အံၤလီၤနီၤ, ဘၣ်မနုၤအဃိလဲၣ် ကစၢ်ယ့ၣ်ၡူးခရံာ်လီၤအဲၣ်ဒိးမး, အဃိန့ၣ် ခဲအံၤန့ၣ် ပကဟ့ၣ်လီၤတၢ်ဆၢကတီၢ်လၢ ပှၤက lead ဝဲ praise and worship အစုပူၤမ့ၢ်နီၤ, လၢပှၤကသးဝံၣ်စံးထီၣ်ပတြၢၤကစၢ်ယွၤ, ဘၣ်မနုၤအဃိလဲၣ် ပဘူၣ်ထီၣ်ဘါထီၣ်ကစၢ်ယွၤန့ၣ် ပကဘူၣ်ထီၣ်ဘါထီၣ်လၢသးဒီးတၢ်မ့ၢ်တၢ်တီ, အဃိန့ၣ် ပပျဲတၢ်ခဲလၢာ်လၢပမၤန့ၣ် ပျဲပအိၣ်လၢကစၢ်ယ့ၣ်ၡူးခရံာ်အပူၤ, ပျဲပှၤထံၣ်ကစၢ်ယ့ၣ်ၡူးခရံာ်, အဃိန့ၣ် ပကသူၣ်ဖှံသးညီသူၣ်ခုသးခုဒီး ပကသးဝံၣ်စံးထီၣ်ပတြၢၤကစၢ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီနီၤ, ပဟ့ၣ်လီၤဝဲဒၣ်တၢ်ဆၢကတီၢ်လၢ ပကၠီစူၣ်ထံန့ၣ်အစုပူၤန့ၣ်လီၤ. ကစၢ်ယွၤတၢ်အဲၣ်, ဒီးကစၢ်ယွၤတၢ်ပၢဆှၢပှၤ, ဒီးကစၢ်ယွၤအတၢ်အဲၣ်လၢဒိၣ်အါလၢနၤယၤပဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, အဃိန့ၣ်န့ၣ် ကစၢ်ယွၤဟ့ၣ်လီၤပှၤကစၢ်ယ့ၣ်ၡူးခရံာ်ဒီး ဟ့ၣ်လီၤပှၤကစၢ်ယ့ၣ်ၡူးခရံာ် ပှၤလၢစူၢ်က့ၤနာ်က့ၤသ့ၣ်တဖၣ်န့ၣ် ကစၢ်ယွၤဖးက့ၤပှၤလၢအဖိ, အဃိန့ၣ် တနံၤညါစ့ၢ်ကီးပကဘူၣ်ထီၣ်ဘါထီၣ်က့ၤပပၢ်လၢမူခိၣ်သ့ၣ်တဖၣ်, ပကဟဲဃီၤလၢ စူၢ်က့ၤလၢသးလဲ ကစၢ်ယွၤဃုပာ်အီၤသ့ၣ်တဖၣ်န့ၣ်လီၤ. ယမ့ၢ်ယွၤ တၢ်ဘၣ်တ့, ယမ့ၢ်ယွၤတၢ်လုၢ်ဟံၣ်, ယမ့ၢ်သပၢၤလၢယွၤစုဝဲ, ယမ့ၢ်ခရံာ်အသိဖိ, ခရံာ်အတၢ်လၢမူပိာ်မုၣ်, ယမ့ၢ်ခရံာ်အတၢ်လုၢ်ဟံၣ်, အပှ့ၤယၤလၢအသွံၣ်စီဆှံ, တၢ်စီဆှံအိၣ်ဝဲလၢယပူၤ, ဘၣ်တၢ်ဃံးဃာ်ဒီးယသး, ယမ့ၢ်တၢ်စီဆှံတၢ်လုၢ်ဟံၣ်, ယွၤအသးမံလၢယပူၤ, ယစံးဘျုးနၤ, ယကွၢ်ကစၢ်ယွၤ, နမ့ၢ်တၢ်ခဲလၢာ် ယဂီၢ်, ယယူးထီၣ်ယစု, ကွၢ်ထီၣ်ယဆူနအိၣ်, မ်နမ့ၢ်မၤတၢ်လၢကပီၤ, ယမ့ၢ်ယွၤအဖိ, ယမ့ၢ်ယွၤအတၢ်ဘၣ်တ့, ယမ့ၢ်ယွၤအတၢ်လုၢ်ဟံၣ်, ယမ့ၢ်သပၢၤလၢယွၤစုဝဲ, ယမ့ၢ်ခရံာ်အသိဖိ, ခရံာ်အတၢ်လၢမူပိာ်မုၣ်, ယမ့ၢ်ခရံာ်အတၢ်လုၢ်ဟံၣ်, အပှ့ၤယၤလၢအသွံၣ်စီဆှံ, တၢ်စီဆှံအိၣ်ဝဲလၢယပူၤ, ဘၣ်တၢ်ဃံးဃာ်ဒီးယသး, ယမ့ၢ်တၢ်စီဆှံတၢ်လုၢ်ဟံၣ်, ယွၤအသးမံလၢယပူၤ, ယ တၢ်လၢကပီၤ, ယစံးထီၣ်ပတြၢၤနၤ, ယစံးပတြၢၤနၤ, ယပၢ်ကစၢ်ယွၤ, နမ့ၢ်တၢ်ခဲလၢာ်ယဂီၢ်, ယယူးထီၣ်ယစု ကွၢ်ထီၣ်ယ့ၣ်ၡူးနအိၣ်, မ်နမံဘၣ်တၢ်လၢကပီၤ, ယစံးထီၣ်ပတြၢၤနၤယွၤ, ယစံးပတြၢၤနၤ, ယပၢ်ကစၢ်ယွၤ, နမ့ၢ်တၢ်ခဲလၢာ်ယဂီၢ်, ယယူးထီၣ်ယစုဒီးယသးခဲလၢာ်ပ မုၢ်လီၤလး လၢနလံာ်စ့ၢ်ကီး စၢ်ယွၤ ပစံးဘျုးနၤဒိၣ်မးလီၤ. နမ့ၢ်ကစၢ်လၢကြၢးဒီးတၢ်လၤကပီၤလီၤစိၤလၢပတၢ်အိၣ်မူပူၤန့ၣ်လီၤ. ဒီးလၢတနံၤညါစ့ၢ်ကီးအံၤ မ့ၢ်တၢ်သးခုဒိၣ်အါလၢပဝဲဒၣ် မၤစၢၤတၢ်အဂီၢ် ပဝဲဒၣ်ကိးနီၢ်ကဒဲးအံၤ ပစံးဘျုးနၤလီၤ. တၢ်ဘူၣ်တၢ်ဘါခဲလၢာ် ပကဲထီၣ်တၢ်မံၤစံးဘျုးတဂီၢ် ပမၤစၢၤပှၤတနံၤတနံၤတၢ်လၤကပီၤ ဒီးပမ့ၢ်တၢ်လၢတၢ်အါတၢ်မံၤ ပဆှၢပှၤ တၢ်ဂ့ၢ်တၢ်ကျိၤလၢအအိၣ်လီၤတံၢ်သ့ၣ်တဖၣ်န့ၣ် ပစံးဘျုးနၤခဲလၢာ်လီၤ. လၢကစၢ်ခရံာ်အမံၤစံးဘျုးနၤ. ခဲအံၤန့ၣ် ပှၤကဟ့ၣ်နီၤလီၤခီန့ၣ်လီၤန့ၣ် ပှၤကစၢ်ယွၤကလုၢ်ကထါမ့ၢ်နီၤ, တၢ်ဟ့ၣ်ဂံၢ်ဟ့ၣ်ဘါဒီးကစၢ်ယွၤကလုၢ်ကထါလၢ တလးမူပိာ်မုၣ်အဒီပုၢ်ဝဲၢ်ခွါ လၢအမ့ၢ်ဝဲဒၣ်ယဝၤသးဘိစူရယါ ယဟ့ၣ်လီၤတၢ်ဆၢကတီၢ်လၢအစုပူၤန့ၣ်လီၤ. ဟါလ့လူယၤ, စံးဘျုးကစၢ်ယွၤဒိၣ်မးလၢတနံၤညါအံၤဒီး ကဲတၢ်သူၣ်ခုသးခုဒိၣ်မးနီၤ, လီၤဆီဒၣ်ယမ့ၢ်ဒၣ်ကၠီလီၤနီၤ, ယပုၢ်သဒါ မ့ၢ်ပှၤတဂၤလၢဒိၣ်တၢ်ဂ့ၤဒိၣ်မး လီၤအဲၣ်ဒိၣ်မးနီၤ, မ့ၢ်ပှၤလၢသူၣ်ဖးသးဖးဒိၣ်မး အံၤနီၤ, အဝဲဆၢထၢၣ်လီၤသး ဒီးပဒ့ခွါ လၢကသူၣ်ထီၣ်တၢ်အိၣ်မူအဂီၢ် အအံၤမ့ၢ်ဒၣ်တၢ်သးခုဒိၣ်မးနီၤ, မ့ၢ်ဒၣ်ကစၢ်ယွၤတၢ်စုတၢ်ကျဲၤလၢ လၢပှဲၤဒီးအိၣ်ဒီးအလၤကပီၤနီၤ, အဃိန့ၣ်ကဲထီၣ်တၢ်သးခု ကိးနီၢ်ဂၤဒဲး ကနၣ်စပှၤကတၢၢ်လၢတနံၤညါအံၤနီၤ, စံးဘျုးက့ၤကစၢ်ယွၤနီၤ, ခီဖျိလဲၣ် ခီဖျိလၢအမ့ၢ်ဒၣ်ကစၢ်ယွၤတၢ်တိာ်တၢ်ဖျဲးစ့ၢ်ကီးနီၤ, ကစၢ်ယွၤကလုၢ်ကထါစံးဝဲဒၣ်ဒ်လဲၣ်နီၤ, ဖဲ 1 မိၤၡ့ ဆၢဒိၣ် 1 ဆၢဖိ 27 တဲဝဲ พระเจ้าทรงสร้างมนุษย์ตามพระฉายของพระองค์ ทรงสร้างชายและหญิง พระเจ้าทรงอวยพร จงมีลูกเต็มบ้าน มีหลานเต็มเมือง และทวีจำนวนขึ้นจนเต็มแผ่นดิน และจงมีอำนาจเหนือแผ่นดิน จงครอบครองปลาในทะเล นกในอากาศ และสัตว์ที่เลื้อยคลาน ကစၢ်ယွၤတၢ်တိာ်ဒိၣ်မးဒီပုၢ်ဝဲၢ်လၢဘၣ်ဃးဒီးဒူၣ်ဖိထၢဖိနီၤ, တချုးလၢ စထါဘၣ်လၢကဃၢကဲထီၣ်ဒံးဘၣ်ဒီး ဒီပုၢ်ဝဲၢ် တၢ်အိၣ်ဖှိၣ်မ့ၢ်ဂ့ၤ ထံကီၢ်မ့ၢ်ဂ့ၤ, တၢ်တမံၤတမံၤဂ့ၤ တၢ်ကရၢကရိတခါဂ့ၤတခါဂ့ၤန့ၣ် တၢ်လၢအကဲထီၣ်ဆိကတၢၢ်န့ၣ်မ့ၢ်ဒၣ်ဒူၣ်ဖိထၢဖိ, အဃိန့ၣ်မ့ၢ်ဒၣ်ကစၢ်ယွၤတၢ်စုတၢ်ကျဲၤ လၢအဲၣ်ဒိးမၤတၢ်လၢဟီၣ်ခိၣ်ချၢ, ကစၢ်ယွၤဃုထၢဒူၣ်ဖိထၢဖိနီၤ တ့လီၤဖိမုၣ်ဒီးဖိခွါ, ဒီးဆိၣ်ဂ့ၤဝဲ မၢပၢတၢ်ပြးတၢ်လၢဟီၣ်ခိၣ်, အအံၤမ့ၢ်ဒၣ်ကစၢ်ယွၤတၢ်တိာ်နီၤ, အဃိန့ၣ်ကဲတၢ်သူၣ်ခုသးခုဒိၣ်အါနီၤ, လၢပှၤခံဂၤဆၢထၢၣ်လီၤသးလၢကသူၣ်ထီၣ်တၢ်အိၣ်မူအဂီၢ်, စံးဘျုးက့ၤကစၢ်ယွၤဒိၣ်မးနီၤ, ပဝဲနီၤ ပတၢ်ဃုထၢဖိဃုထၢမါဒီး အါဘျီပတၢ်စံးကွၢ်အိၣ်ဝဲနီၤ, ယကဘၣ်ဃုထၢဖဲလဲၣ်တဂၤလဲၣ်, ဖိမုၣ်ဖဲလဲၣ်တဂၤလဲၣ်လၢ အကကဲယမါ, ယဆိကမိၣ်လၢပှၤလၢထီၣ်ပှၢ်ဖဲသ့ၣ်တဖၣ်ဒီး ဆိကမိၣ်ဖးဝဲလံနီၤ, ယကဃုထၢဝါဖဲလဲၣ်တဂၤလဲၣ် လၢကကဲယဝါ လၢကကဲပှၤလၢကဆှၢ ယဒူၣ်ဖိထၢဖိဒီး တၢ်စံးကွၢ်သ့ၣ်တဖၣ်အံၤဂ့ၤဒိၣ်မးဒီပုၢ်ဝဲၢ်, ဘၣ်ဆၣ်တၢ်စံးကွၢ်လၢအဂ့ၤန့ၣ်ဟံၣ် အံၤဒ်န့ၣ်နီၤ ပတၢ်စူၢ်တၢ်နာ်လၢဘၣ်ဃးဒီးဒူၣ်ဖိထၢဖိန့ၣ်နီၤ ကစၢ်ယွၤစံးဝဲဒၣ်ဒ်လဲၣ်, ယွၤကလုၢ်ကထါတဲဝဲဒ်လဲၣ်တခါအံၤ, ပတၢ်စံးကွၢ်မ့ၢ်အိၣ်ကဲအံၤနီၤ ပတၢ်ထံၣ်မ့ၢ်လိၤလၢကစၢ်ယွၤလုၢ်ကထါ, ဒီးပတၢ်နၢ်ပၢၢ်မ့ၢ်အိၣ်လၢယွၤအကလုၢ်ကထါအဖီခိၣ်န့ၣ်, တၢ်ခဲလၢာ်န့ၣ်နီၤ ဃံလၤဝဲဂ့ၤဝဲလၢပဒူၣ်ဖိထၢဖိအဂီၢ်, အါဘျီနီၤ ပတၢ်ဃုထၢမ့ၢ်အိၣ်လၢ ယကဘၣ်အဲၣ်ပှၤဂၤအံၤ ယစပယ်ကဘၣ်မ့ၢ်ကဲအံၤ အတကမၣ်ဘၣ်နီၤ အလီၢ်အိၣ်စ့ၢ်ကီးနီၤ လၢပကဲဖိခွါမ့ၢ်ဂ့ၤ ဖိမုၣ်မ့ၢ်ဂ့ၤ ပကဘၣ်ကွၢ်လၢပစပယ်က့ၤနီၤ ဘၣ်ဆၣ်တၢ်လၢအလိၣ်ဒိၣ်ကတၢၢ်န့ၣ်နီၤ ပတၢ်စူၢ်တၢ်နာ်လၢကစၢ်ယွၤလုၢ်ကထါ ဘၣ်ဃးဒီးနီၢ်ဒိၣ်မိၢ်ဝါ ဘၣ်ဃးဒီးဒူၣ်ဖိထၢဖိအိၣ်ဝဲဒ်လဲၣ်, တၢ်တခါအံၤ လိၣ်ဒိၣ်မးနီၤ ဒီးတနံၤအံၤယနာ်စပှၤကတၢၢ်လၢကကဲထီၣ်တၢ်ဆိၣ်ဂ့ၤနီၤ လၢဒူၣ်ဖိထၢဖိစီတဒူၣ်အံၤ လၢပဒ့ခွါဒီးပဒ့မုၣ် လၢတၢ်လဲၤခါဆူညါတကးဒံးဘၣ်ဒီပုၢ်ဝဲၢ်လၢအဟဲကိးဂၤစ့ၢ်ကီးနီၤ လၢမုၣ်ကနီၤဖီၣ်စခွါလၢကဃုထၢဖိဃုမါ ခါဆူညါအဂီၢ် ကကဲထီၣ်တၢ်ဆိၣ်ဂ့ၤစ့ၢ်ကီး ယနာ်စပှၤကတၢၢ်နီၤ ပကကနၣ်စ့ၢ်ကီး လၢလၢကါလၢကစၢ်ယွၤတဲဝဲဒ်လဲၣ်နီၤ လၢအအဲၣ်ဒိးမၢဒူၣ်ဖိထၢဖိလဲၤတၢ်ဒ်လဲၣ် ထံၣ်တၢ်ဒ်လဲၣ် မၤစ့ၢ်ကီးတၢ်ဒ်လဲၣ် တနံၤအံၤယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ က့ၤဒ့မုၣ်ဒ့ခွါဒီးဒီပုၢ်ဝဲၢ်ကိးနီၢ်ဂၤဒဲးလၢအဟဲဖဲအံၤနီၤ ပှၤလၢထီၣ်ပှၢ်လံသ့ၣ်တဖၣ်ဒီး ကဲထီၣ်တၢ်ဆိၣ်ဂ့ၤစ့ၢ်ကီးနီၤ လၢပကလဲၤခါဆူညါ ခီဖျိလၢတၢ်ဆၢကတီၢ်ခံနံၤဒီပုၢ်ဝဲၢ် ဒူၣ်ဖိထၢဖိတၢ်ကီတၢ်ခဲအိၣ်အါဒိၣ်မး ပထံၣ်က့ၤနီၤ တၢ်တကဲတမှဲန့ၣ် တဘျီတခီၣ်န့ၣ် ကဲတၢ်ဂ့ၢ်ကီဖးဒိၣ်အိၣ်စ့ၢ်ကီးဒီး တၢ်ဒိၣ်ခံဂၤ ဖိခွါတဂၤဒီပုၢ်ဝဲၢ် အိၣ်လၢပူၤလၢ်န့ၣ် အလဲၤထီၣ်ပှၢ်ဒီးဖိမုၣ်တဂၤလၢ Germany တၢ်လၢ Germany န့ၣ် ကဲပှၤကညီလၢအိၣ်ဒီး လုၢ်လၢ်စ့ၢ်ကီးပဘၣ်လၢကထဲးကတီတၢ်ဂ့ၤဒိၣ်မး ဘၣ်ဆၣ်မ့မ့ၢ်လၢပူၤလၢ်တပၤန့ၣ် ကလီၤဆီဆံးကဲနီၤ လၢတၢ်ဒိၣ်ထီၣ်တနီၤမးနီၤ တုၤလၢထီၣ်ပှၢ်စ့ၢ်ကီးန့ၣ် ဒီပုၢ်ဝဲၢ်နီၤ တၢ်ဂ့ၢ်အိၣ်တခါနီၤ ပှၤဖိခွါတဂၤန့ၣ် အလဲၤထူမဲမးနီၤ အထူမဲတုၤလၢကစံၣ်ထူမဲန့ၣ် စံၣ်ဝဲလၢအဖီခိၣ်ဘၣ်မးနီၤ စံၣ်ဝဲ မ မ့မ့ၢ်ဖီမုၣ်တဂၤန့ၣ် ကထၢၣ်ကွၢ်ဝဲ, ကဝၤတဂၤဆံးဝဲလၢအဖီခိၣ်ဘၣ်န့ၣ်နီၤ, ကဘၣ်ဆံးလၢဖီလာ်ဘၣ်ကနီၤ, တဃုတဃုတဃုကန့ၣ်နီၤ ကဖျါဃ့တစဲး, တဲစ့ၢ်ကီးလီၤဆး တၢ်ဂ့ၢ်ဆံးကဲဖိလီၤနီၤ, တဲဝဲ နဆံးလၢအခိၣ်ဒီပှၤဒီးတဂ့ၤဘၣ်နီၤ, ဆံးလၢဖီလာ်တခါအံၤဂ့ၤတစဲး, ဖိခွါတဂၤတဲဝဲ တၢ်တခါဒၣ်တစဲးတမှဲလၢ တဲလီၤဆးနီၤ ကဲထီၣ်တၢ်ဂ့ၢ်ဖးဒိၣ်ယၤ ပှၤဘၣ်ဟဲစံးဘၣ်ကျဲ ပကွၢ်ကကွၢ်က့ၤတခါ တမ့ၢ်ပခံဂၤတၢ်ကီတၢ်ခဲန့ၣ်နီၤ, လၢတၢ်ဟဲလီၤကဲလီၤဆွဲတဆီတဆီတဆီနီၤ, ခီပညီတၢ်အိၣ်မူကဲန့ၣ်, အဃိန့ၣ်ဒီး ပမ့ၢ်ဆၢထၢၣ်လၢပတၢ်ဆၢထၢၣ်ဒိၣ်ဝဲန့ၣ် ဒီပုၢ်ဝဲၢ်နီၤ, ယကဲဝၤ ယဆၢထၢၣ်ကအံၤ ယတၢ်ထံၣ်ကအံၤလၢယတၢ်ထံၣ်ဒိၣ်ဝဲလၢယတၢ်ဒိၣ်ထီၣ်ဒိၣ်ဝဲန့ၣ်နီၤ, ဒီးမါမ့ၢ်ဆၢထၢၣ်လၢ ယမိၢ်ယပၢ်ဆိၣ်လိာ်ယဲကအံၤ ယဒိၣ်ထီၣ်ကအံၤ, ယမ့ၢ်ဆၢထၢၣ်ကဲန့ၣ် နီၢ်ဒိဘိဘၣ်အိၣ်စ့ၢ်ကီးန့ၣ် တမ့ၢ်တၢ်လၢအညီဘၣ် ဒီပုၢ်ဝဲၢ်နီၤ, ယဆိကမိၣ်လၢပစးတၢ်စမါစ့ၢ်တဖၣ် အိၣ်ဘ့ၣ်စ့ၢ်တဖၣ် တလဲၤခီဖျိကအိၣ်နီၤ လၢတၢ်လဲၤစ့ၢ်ကီးလၢနီၢ်ဒိဘိဘၣ်နီၤ, အဃိန့ၣ် တၢ်လၢအလိၣ်ဒိၣ်ကတၢၢ်န့ၣ် ကစှၤကလုာ်ကထါနီၤ ကဘၣ်အိၣ်တၢ်ခၢၣ်စး ယွၤကလုာ်ကထါတခါအံၤမ့ၢ်တၢ်ခၢၣ်စးန့ၣ်နီၤ ကကဲတၢ်တခါလၢအကမၤစၢၤပှၤဒူၣ်ဖိထၢဖိခံဂၤအံၤနီၤ နီၢ်ဒိဘိဘၣ်ခံဂၤလၢတၢ်လဲၤခါဆူညါ, တခါဂ့ၤတခါဂ့ၤ လၢကျိၣ်စ့မ့ၢ်ဂ့ၤနီၤ လၢတၢ်ကွၢ်ဖိမ့ၢ်ဂ့ၤ, လၢတၢ်ဂ့ၢ်တၢ်ဖံးတၢ်မၤမ့ၢ်ဂ့ၤနီၤ အကလဲၤဝဲစးလီၤဆီ, အအံၤမ့ၢ်ဝဲဒၣ် တၢ်တခါလၢအလိၣ်ဒိၣ်မး ဒီပုၢ်ဝဲၢ်, ဒီးကစၢ်ယွၤလၢ်ကါန့ၣ်နီၤ တၢ်တထံၣ်န့ၣ် ต้องให้เกียรติกับชีวิตคู่ နီၤ, ပကဘၣ်အိၣ်လၢတၢ်ဖးကဲ ဒူၣ်ဖိထၢဖိနီၤ, တၢ်ဖးကဲခဲအံၤအါတက့ၢ် ဒီပုၢ်ဝဲၢ်နီၤ, ပမ့ၢ်ထံၣ်စးတၢ်စမါစ့ၢ်တဖၣ် ပဖးကဲဂ့ၤဒိၣ်မးနီၤ, ပဆိလၢခိၣ် ပနုာ်ဆဲး မ့ၢ်တၢ်လၢအဂ့ၤနီၤ, ပထံၣ်ပှၤလၢဒိၣ်ဒိၣ်ထီထီစ့ၢ်တဖၣ် ပဖးကဲ မ့ၢ်တၢ်လၢအဂ့ၤဒိၣ်မး, ဘၣ်ဆၣ်တၢ်လၢအလိၣ်ဒိၣ်ကတၢၢ်ဒီပုၢ်ဝဲၢ် ဒူၣ်ဖိထၢဖိတခါအံၤ ပမ့ၢ်အိၣ်လၢတၢ်ဖးကဲန့ၣ်နီၤ ဒီပုၢ်ဝဲၢ်နီၤ, အကဲတၢ်တခါလၢကမၤစၢၤပှၤလၢတၢ်ခဲလၢာ်စ့ၢ်ကီးနီၤ, ပမ့ၢ်စးထီၣ်ခီၣ်ထံးလၢတၢ်ဖးကဲန့ၣ်, ဝၤဖးကဲမါ, မါဖးကဲဝၤနီၤ, လၢတၢ်စံးတၢ်ကတိၤမ့ၢ်ဂ့ၤ လၢတၢ်ဟူးတၢ်ဂဲၤမ့ၢ်ဂ့ၤ, လၢတၢ်ဖံးတၢ်မၤမ့ၢ်ဂ့ၤနီၤ, တၢ်ဖးကဲခါမ့ၢ်အိၣ်နီၤ, အကဲတၢ်တခါလၢအကမၤစၢၤပှၤစ့ၢ်ကီးလၢတၢ်လဲၤနီၤ, ပကွၢ်က့ၤ ဧ့ၤဘြံၤအဆၢဒိၣ် 10 ဆၢ အဆၢဖိ 4 တဲဝဲ จงให้การแต่งงานเป็นที่นับถือ မၢနတၢ်ထီၣ်ပှၢ်န့ၣ် အိၣ်ဒီးဆူၣ်စ့ၣ်လၤကပီၤ, အိၣ်ဒီးတၢ်ဖးကဲနီၤ, တဲဝဲ สำหรับคนทั้งปวง และรักษาเตียงสมรสให้บริสุทธิ์ အအံၤမ့ၢ်ဒၣ်ကစၢ်ယွၤအကလုၢ်ကထါ လၢဆိလိပှၤလၢနီၢ်ဒိဘိဘၣ်, လံာ်စီဆှံတဲန့ၣ် တၢ်ဖးကဲဒူၣ်ဖိထၢဖိမ့ၢ်အိၣ်, တၢ်ဖးကဲဝၤမါမ့ၢ်အိၣ်, ပမ့ၢ်ထံၣ်တခါအံၤ ဒူၣ်ဖိထၢဖိလိၣ်ဒိၣ်မးနီၤ ပတၢ်ဖးကဲအိၣ်စ့ၢ်ကီး, ပမ့ၢ်ထံၣ်လၢဒူၣ်ဖိထၢဖိလီၤ ထးမၤဒါလီၤန့ၣ် တၢ်ဖးကဲအိၣ်ကီဒိၣ်မး ဒီပုၢ်ဝဲၢ် လံာ်စီဆှံပထံၣ်ပစးထီၣ်စမါန့ၣ် အိၣ်ဒီးလုၢ်အပှ့ၤလၢပဖးကဲအီၤစ့ၢ်, နန့ၣ်စ့ၢ်ကီးယဲနီၤ ဒ့ခွါနီၤ, နန့ၢ်ဝဲဒူၣ်ဖိထၢဖိလံလၢနကဆူၣ်ထီၣ်အဃိန့ၣ် စံၣ်ညါတၢတထံၣ်န့ၣ် ကစၢ်ယွၤတၢ်အဲၣ်ဒိးန့ၣ် ဖးကဲဒူၣ်ဖိထၢဖိနီၤ, ယဲယအိၣ်ဘၣ်လၢကလီၤဝါကီၢ်ပၤ ဒီပုၢ်ဝဲၢ်နီၤ, ပအိၣ်ဝဲဒီဒူၣ်စ့ၢ်ကီး ပအိၣ်ဝဲဒီဒူၣ်စ့ၢ်ကီး ဒီပုၢ်ဝဲၢ်နီၤ, လၢတသ့ၣ်ညါဖးကဲဒူၣ်ဖိထၢဖိဘၣ်ဒီး ထီၣ်ပှၢ်န့ၣ် 2 နံၣ် 3 နံၣ် တလါခံလါနီၤ လီၤမုၢ်လီၤဖးအိၣ်စ့ၢ်ကီး, ခီဖျိလၢ တၢ်ခီၣ်ထံးခီၣ်လိတခါအံၤ အဂံၢ်တဆူၣ်ဘၣ်. တၢ်ခီၣ်ထံးခီၣ်လိတခါအံၤနီၤ ပမ့ၢ်အိၣ်ဒီးတၢ်ဖးလုၢ်ဖးပှ့ၤ ဖးကဲဒူၣ်ဖိထၢဖိန့ၣ်နီၤ အကမၤစၢၤပှၤလၢတၢ်ခဲလၢာ် ယဒ့ခွါအိၣ်တဂၤနီၤ အိၣ်လၢနီၣ်ဝ့က့ၤ အထီၣ်ပှၢ်စီစီန့ၣ်လီၤ. အမ့ၢ်ပှၤလၢစူၢ်ဘီၣ်ဆါစၢ်လံာ်စီဆှံ ယဒ့ခွါနီၤ, ဝံသးစူၤ ယယဲၢ်ထီၣ်မံဒီး ယရှုဝါနီၤ မ့ၢ်ပှၤတဂၤလၢဖးကဲဒူၣ်ဖိထၢဖိဒိၣ်မး, ယစံးကွၢ်မး, အါဒ့ခွါ နအဲၣ်ဒူၣ်ဖိထၢဖိ နမၤတၢ်ခဲလၢာ်ခဲဆ့ နတလီၤဘှံးအီၤနီၤ, နအဲၣ်ဒူၣ်ဖိထၢဖိဒိၣ်မးနီၤ လၢတၢ်ခဲလၢာ် ယကွၢ်ဟူးဂဲၤမၤဝဲခဲလၢာ်ခဲဆ့, အတဲဝဲဒ်လဲၣ်နီၤ ယသးခုဒိၣ်မး လၢယန့ၢ်ဘၣ်ယမါ ယန့ၢ်ဘၣ်ယဖိ ယဖးကဲဒိၣ်မးတၢ်သ့ၣ်တဖၣ်အဃိန့ၣ် ယမၤဝဲကဲ, န့ၣ်န့ၣ်စ့ၢ်ကီးယဲနီၤ ဒီပုၢ်ဝဲၢ် မိၢ်ပၢ်ဖံဖု စးထီၣ်စမါကိးနီၢ်ဂၤဒဲးနီၤ ပဒီပုၢ်ဒ့ခွါ တၢတထံၣ်န့ၣ် လၢကါလၢကစၢ်ယွၤနီၤ ပမ့ၢ်အိၣ်ဒီးတၢ်ဖးကဲန့ၣ်နီၤ ပကထံၣ်တၢ်လီၤဆီစ့ၢ်ကီး လၢပဒူၣ်ဖိထၢဖိအပူၤနီၤ, ဟါလ့လူယၤ အံၤမ့ၢ်ဒၣ်တၢတထံၣ်, ဒီးလၢကါခံထံၣ်တထံၣ်န့ၣ်နီၤ တဲဝဲ ပှၤလၢအထီၣ်ပှၢ်သ့ၣ်တဖၣ်န့ၣ်နီၤ ကဘၣ်သ့ၣ်ညါထီဘိနီၤ လၢဒူၣ်ဖိထၢဖိန့ၣ်နီၤ အကဲ တၢ်အရ့ဒိၣ်မးလၢကမၤစၢၤခရံာ်အတၢ်အိၣ်ဖှိၣ်လၢ ကဒိၣ်ထီၣ်ထီထီၣ်စ့ၢ်ကီး, ဒီးတကးဒံးဘၣ်ကမၤစၢၤထံကီၢ်သဝီသ့ၣ်တဖၣ်လၢကဒိၣ်ထီၣ်စ့ၢ်ကီး, ဒူၣ်ဖိထၢဖိမ့ၢ်ဘၣ်လီၢ်စးန့ၣ်, မ့ၢ်ဘၣ်လီၢ်ဘၣ်စးန့ၣ်နီၤ ခရံာ်အတၢ်အိၣ်ဖှိၣ်စ့ၢ်ကီး ဂ့ၤထီၣ်ဘၣ်လီၢ်ဘၣ်စးစ့ၢ်ကီး, တကးဒံးဘၣ် သဝီတဝၢစ့ၢ်ကီး ဘၣ်လီၢ်ဘၣ်စးစ့ၢ်ကီးနီၤ, ပကွၢ်က့ၤနီၤ ခဲဒံးဒူၣ်ဖိထၢဖိ မ့ၢ်လီၤမုၢ်လီၤဖး ဖိလံၤသ့ၣ်တဖၣ် မ့ၢ်တဒိးန့ၢ်ဘၣ်တၢ်ကဟုကယာ်ဘၣ်နီၤ, ပဖိပလံၤသ့ၣ်တဖၣ် ပထံၣ်အိၣ်အါဒိၣ်မးစ့ၢ်ကီးနီၤ လၢလဲၤကျဲကမၣ် လၢလဲၤတၢ်လၢအတဘၣ်တဂ့ၤဘၣ်သ့ၣ်တဖၣ် တၢ်အီၣ်တၢ်အီမ့ၢ်ဂ့ၤ အိၣ်ဝဲအါဒိၣ်မး ခီဖျိလဲၣ် ခီဖျိဒူၣ်ဖိထၢဖိ လီၤမုၢ်လီၤဖးနီၤ, အိၣ်စ့ၢ်ကီးက့ၤနီၤ လၢဒူၣ်ဖိထၢဖိ တလီၤမုၢ်လီၤဖးဘၣ်ဆၣ် ဖိသၣ်ဃိလၢနၤလိအိၣ်စ့ၢ်ကီး ဘၣ်ဆၣ်အါတက့ၢ်ကဲလီၤစၢ်ကဲန့ၣ် အအံၤနီၤ အကဲတၢ်တခါလၢပဘၣ်သ့ၣ်ညါထီဘိနီၤ หลักการของพระเจ้านั้นနီၤ ကဲတၢ်တခါလၢ ပကဘၣ်သ့ၣ်ညါထီဘိလၢ ပဒူၣ်ဖိထၢဖိအံၤ မ့ၢ်တၢ်လၢအလိၣ်ဒိၣ်မး, မ့ၢ်တၢ်လၢအရ့ဒိၣ်မး, မ့ၢ်တၢ်တခါလၢကဒုးမူထီၣ်ခရံာ်အတၢ်အိၣ်ဖှိၣ်စ့ၢ်ကီး, မ့ၢ်တၢ်တခါလၢကမၤစၢၤခရံာ်အတၢ်အိၣ်ဖှိၣ်စ့ၢ်ကီး, လၢခရံာ်အတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ် အအံၤနီၤ ကစၢ်ယွၤအလၤကၤလၢခံထံၣ်တထံၣ်နီၤ ကစၢ်ခရံာ်နီၤ ကစၢ်ဒီပုၢ်ဝဲၢ် အဟဲအုၣ်က့ၤခီၣ်က့ၤက့ၤ ပှၤဟီၣ်ခိၣ်ဖိဒီး အမ့ၢ်ဃုထၢလၢကဃၢၤန့ၣ်စ့လီၤနီၤ. ယွၤမ့ၢ်တၢ်ခဲလၢာ်, ယွၤအိၣ်ဒီးစိကမီၤနီၤ, မ့ၢ်ဟဲဃုကျဲလၢကဃၢၤစ့လီၤ. ဘၣ်ဆၣ်အဃုထၢလၢကဟဲအိၣ်ဖျဲၣ်ထီၣ်လၢ နီၢ်မၤရံဃုဖၢပူၤနီၤ, လၢမ့ၢ်ဒၣ်ဒူၣ်ဖိထၢဖိ အဃိန့ၣ် ကဲတၢ်တခါလၢကစၢ်ယွၤဖးလုၢ်ဖးပှ့ၤ, ကစၢ်ယွၤဖးလုၢ်ဖးပှ့ၤ ဒူၣ်ဖိထၢဖိဒိၣ်မး, အဃိန့ၣ် ကစၢ်ယွၤဃုထၢ ဟဲအိၣ်ဖျဲၣ်ထီၣ်န့ၣ်န့ၣ်စ့ၢ်ကီးနီၤ ဒ့ခွါ နကဘၣ်သ့ၣ်ညါထီဘိ, ဆ့ၣ်နီၤထီဘိနီၤ လၢနကဆီဟံၣ်ဆီဃီအံၤန့ၣ် အကဲတၢ်တခါလၢအလိၣ်ဒိၣ်မး လၢခရံာ်အတၢ်အိၣ်ဖှိၣ်အဂီၢ်စ့ၢ်ကီး, လၢတၢ်မၤစ့ၢ်ကီး လၢတၢ်ဒိၣ်ထီၣ်ထီထီၣ်, ဒီးတကးဒံးဘၣ်လၢစဝီစ့ၢ်ကီးနီၤ, အံၤမ့ၢ်ဒၣ်လၢကါခံထံၣ်တထံၣ်နီၤ, ဒီးလၢကါသၢထံၣ်တထံၣ်န့ၣ်နီၤ ชีวิตคู่ หรือครอบครัว နီၤ ကဲတၢ်လီၢ်လၢ ပမၤလိန့ၢ်တၢ်အဲၣ်, ယိၤတဲဝဲဒ်လဲၣ်နီၤ, ชีวิตคู่หรือครอบครัวเป็นสถานที่ดีที่สุดสำหรับการฝึกความรักของพระเจ้า နီၤ. တၢ်အဲၣ်တခါပဘၣ်မၤလိစ့ၢ်ကီးယီၤဒီပုၢ်ဝဲၢ်နီၤ, ဒ်သိးပကဲ football မ့ၢ်ဂ့ၤ, ပကဲတၢ်ကြီမ့ၢ်ဂ့ၤနီၤ, volleyball မ့ၢ်ဂ့ၤ, ပမၤလိစ့ၢ်ကီး ဒီးပကဲစ့ထီၣ်န့ၣ်န့ၣ်စ့ၢ်ကီးန့ၣ်, တၢ်အဲၣ်တၢ်ကွံတခါအံၤတဘျီတခီၣ် ပတဲအညီစ့ၢ်ကီးလီၤနီၤ, ပအဲၣ်နၤနီၤ, ယဆိကမိၣ်ယဒ့ခွါကတဲဘၣ်ဒ့မုၣ်တဘျုးဘျီလံလၢယအဲၣ်နၤနီၤ, ဒီးဒ့မုၣ်စ့ၢ်ကီးနီၤ ကတဲဘၣ်ယဒ့ခွါတဘျုးဘျီလၢယအဲၣ်နၤ, တၢ်သ့ၣ်တဖၣ်န့ၣ် အညီဒိၣ်မးလၢပထံၣ်လိာ်သးစီစီပတဲန့ၣ်နီၤ, ကဲတၢ်တခါလၢဆၢ ဒ်သိးကနဲကၠီ, ဘၣ်ဆၣ်တုၤလၢနအိၣ်စ့ၢ်ကီးန့ၣ် တဘျီတခီၣ်န့ၣ် အကီဒိၣ်မးစ့ၢ်ကီး, ဘၣ်ဆၣ်ဒူၣ်ဖိထၢဖိတခါအံၤန့ၣ် လၢကါလၢကစၢ်ယွၤဟ့ၣ်ပှၤန့ၣ်နီၤ, အကဲတၢ်လီၢ်တခါလၢ တၢ်မၤလိသးတၢ်အဲၣ်စ့ၢ်ကီးနီၤ, အကမၤစၢၤပှၤလၢပကသ့ၣ်ညါတၢ်အဲၣ်အါထီၣ်စ့ၢ်ကီးလၢနီၢ်ဒိၣ်မါဝၤပတီၢ်, တကးဒံးဘၣ်လၢပှၤအိၣ်လၢခိၣ်ဃၢၤစ့ၢ်ကီးနီၤ, အအံၤအကဲကစၢ်ယွၤလၢကါတခါ, ပကွၢ်က့ၤမးသဲ ဆၢဒိၣ် 22 အဆၢဖိ 33 တဲဝဲဒ်လဲၣ်, จงรักเพื่อนบ้านเหมือนรักตัวเอง နီၤ, ကစၢ်ယွၤကလုၢ်ကထါလၢမၢပအဲၣ် ပှၤလၢအိၣ်ပခိၣ်ပဃၢၤသ့ၣ်တဖၣ် ဒ်သိးပအဲၣ်လီၤပကစၢ်, အခီပညီလဲၣ်, အခီပညီပမ့ၢ်အဲၣ် ပှၤလၢအိၣ်ခိၣ်ဃၢၤသ့ၣ်တဖၣ်စ့န့ၣ်နီၤ, ပကအဲၣ်လီၤသးစ့ဆိနီၤ, ဘၣ်ကအဲၣ်လီၤကစၢ် အဲၣ်လီၤဒူၣ်ဖိထၢဖိတစ့လၢအဲၣ်ဘၣ်ကဃၢၤစ့ရၣ်, နဒူၣ်ဖိထၢဖိတကဲထီၣ်တၢ်ဆိၣ်ဂ့ၤဘၣ်ဒီးသ့ၣ်တဖၣ်န့ၣ်, ကစၢ်ယွၤတဒိးန့ၢ်ဘၣ်တၢ်လၤကပီၤစ့ၢ်ကီးဘၣ်က့ဘၣ်နီၤ, ဘၣ်ဆၣ်နီၤ ပမ့ၢ်သ့ၣ်ညါအဲၣ်ပဖိပမါလၢမ့ၢ်ဒၣ်ဒူၣ်ဖိထၢဖိ, ဒီးဒိၣ်ထီၣ်ထီထီၣ်တခါအံၤနီၤ, ပအဲၣ်ပှၤကဃၢၤစ့ၢ်ကီး, အအံၤအကဲကစၢ်ယွၤလၢကါတခါနီၤ လၢတၢ်လီၢ်လၢပကမၤလိတၢ်အဲၣ် လၢမ့ၢ်ဒၣ်ကစၢ်ခရံာ်အတၢ်အဲၣ်တခါအံၤနီၤ, ဟၤလ့လူယၤ, ဒီးလၢကါလွံၢ်ထံၣ်တထံၣ်နီၤ, ชีวิตคู่นั้นสอนให้เราไม่เห็นแก่ตัว နီၤ, ธรรมชาติของပှၤကညီနီၤ, ပှၤကညီအ nature န့ၣ် အါတက့ၢ်လၢထံၣ်လီၤသးအဲၣ်လီၤသးနီၤ, လၢတၢ်ခဲလၢာ်အဖီခိၣ် ဘၣ်ဆၣ်နီၤ ဒူၣ်ဖိထၢဖိန့ၣ် သိၣ်လိပှၤစ့ၢ်ကီးလၢ တထံၣ်လီၤဒ်အသးဘၣ်နီၤ, ယိၤတဲ ไม่เห็นแก่ตัว တခါ, တုၤလၢနအိၣ်စ့ၢ်ကီးလီၤန့ၣ်နီၤ ဒ်သိးပဒ့ခွါခံနံၤအံၤနီၤ, အဝဲအိၣ်တဂၤန့ၣ်နီၤ, အဲၣ်ဒိးမၤတၢ်မနုၤလဲၣ်, မၤစ့ခဲလၢာ်နီၤ, အဲၣ်ဒိးလဲၤဂဲၤ football ဟါနီၤ, အဲၣ်ဒိးလဲၤဟးတတီတီဟါ, တၢ်ခွဲးတၢ်ယာ်စဘျ့ဝဲ, ဘၣ်ဆၣ်တုၤလၢအဲၣ်မၤလီၤန့ၣ်နီၤ, အကဲတၢ်တခါလၢ တၢ်သိၣ်လိအိၣ်စ့ၢ်ကီးလၢ တထံၣ်လီၤဒ်အသးဘၣ်, တထံၣ်လီၤဒ်အကစၢ်ဘၣ်, တเห็นแก่ตัว ဘၣ်နီၤ, ခီပညီနအိၣ်က့ၤခံဂၤ, နအိၣ်လၢနဒူၣ်ဖိထၢဖိက့ၤ, တၢ်တိစၢၤမၤစၢၤ တၢ်ဖံးတၢ်မၤသ့ၣ်တဖၣ်ကပိာ်ထွဲထီၣ်အခံ, လၢတၢ်ဆၢကတီၢ်မ့ၢ်ဂ့ၤ, လၢကျိၣ်စ့မ့ၢ်ဂ့ၤ, လၢတၢ်အီၣ်တၢ်အီမ့ၢ်ဂ့ၤ, လၢတၢ်ခဲလၢာ်နီၤ, နကဘၣ်သ့ၣ်ညါနီၤလီၤလၢနမါ, နီၤလီၤလၢနဒူၣ်ဖိထၢဖိ, အခီပညီလဲၣ်, အခီပညီဒူၣ်ဖိထၢဖိန့ၣ်နီၤ အကဲတၢ်လီၢ်လၢ အသိၣ်လိပှၤစ့ၢ်ကီး လၢပတထံၣ်လီၤဒ်ပကစၢ်ဘၣ်နီၤ, ပကွၢ်က့ၤကစၢ်ခရံာ်အဒီးကစၢ်ဒီပုၢ်ဝဲၢ် ပၢ်လၢမူခိၣ်အဲၣ်ပှၤဟီၣ်ခိၣ်ဖိ တုၤဟ့ၣ်လီၤက့ၤဖိခွါထဲတဂၤနီၤ, ပှၤလၢအစူၢ်က့ၤနာ်က့ၤတဂၤလၢ်လၢ်န့ၣ် တုၤလၢတၢ်အုၣ်က့ၤခီၣ်က့ၤ, အအံၤမ့ၢ်ဒၣ်တၢ်ဟ့ၣ်လီၤသးနီၤ, အအံၤမ့ၢ်ဒၣ်တၢ်အဲၣ်လၢကစၢ်ယွၤလီၣ်ဖျါထီၣ်ဝဲ, န့ၣ်န့ၣ်စ့ၢ်ကီးယဲနီၤ တုၤလၢပကဲဝါကဲမါ ပတအိၣ်တဂၤလၢၤဘၣ် စီၤတဲန့ၣ် အကဲတၢ်တခါလၢသိၣ်လိပှၤစ့ၢ်ကီး လၢ ความเห็นแก่ตัว ခါန့ၣ် ကဘၣ်ဟါမၢ်ဟံၣ်နီၤ, ကဘၣ်သံဟံၣ်, မ့မ့ၢ်တခီန့ၣ်နီၤ တၢ်တမံဃီအိၣ်ထီၣ်ဝဲ, တၢ်ထံၣ်ပှၤမါတၢ်ဂ့ၤဝါတၢ်ဂ့ၤအိၣ်ထီၣ်ဝဲ, အအံၤကဲကစၢ်ယွၤလၢကါနီၤ, ပကွၢ်က့ၤဖဲ ကလီးစဲ အဆၢဒိၣ် 3 အဆၢဖိ 16 တုၤလၢ 19 ဒီး ฝ่ายภรรยาจงยอมฟังสามี ซึ่งเป็นการสมควรในองค์พระผู้เป็นเจ้า 19 န့ၣ်တဲဝဲ ฝ่ายสามีก็จงรักภรรยาของตน และอย่ามีใจขมขื่นต่อนาง အအံၤနီၤ ပထံၣ်ကစၢ်ယွၤလံာ်ထါခံခါအံၤနီၤ, ความเห็นแก่ตัว တအိၣ်ဘၣ်, မ့မ့ၢ်တခီန့ၣ်နီၤ အဟ့ၣ်လီၤသးလၢတၢ်အဲၣ်, အမါဟ့ၣ်အီၤ, အဝၤဟ့ၣ်အီၤ, ဝၤဟ့ၣ်မါ, မါဟ့ၣ်ဝၤ, ဟၤလ့လူယၤ, အအံၤနီၤ မ့ၢ်ဒၣ်ကစၢ်ယွၤလၢကါနီၤ ဒီပုၢ်ဝဲၢ်, လၢ การเสียสละ လၢဘၣ်ဃးဒီးတၢ်ထံၣ်လိာ်သးလၢ เห็นแก่ตัว န့ၣ်တအိၣ်လၢၤဘၣ်နီၤ. ဟါလ့လူယၤ. အံၤမ့ၢ်ဒၣ်လၢကါလွံၢ်ထံၣ်နီၤ လၢကစၢ်ယွၤသိၣ်လိပှၤ လၢတၢ်ဆီဟံၣ်ဆီဃီ, တၢ်လွံၢ်ထံၣ်ခါအံၤမ့ၢ်အိၣ်န့ၣ်နီၤ အကမၤစၢၤနၤစ့ၢ်ကီးကတၢၢ်နီၤ လၢပဒူၣ်ဖိထၢဖိလီၤဆီလီၤ. ကအုၣ်သးဒူဒူဘူးနီၤ ယၤဒီးယမါ ပထီၣ်ပှၤစီန့ၣ် တၢ်အိၣ်ဝဲအါမံၤစ့ၢ်ကီး လၢပတနၢ်ပၢၢ်လိာ်သးဘၣ်. ဟဲယထံၣ်လၢအဝါ ဘၣ်ဆၣ်ဝဲထံၣ်ဝဲလၢအဂီၤကန့ၣ်မ့ၢ်နီၤ, အဘၣ်လၢအလီၢ် ယဘၣ်လၢယလီၢ်န့ၣ်မ့ၢ်နီၤ, ဘၣ်ဆၣ်တုၤလၢပဃ့ကစၢ်ယွၤအလၤကၢ်တခါအံၤ ပအုၣ်သးဒူဒူဘူးနီၤ ယၤလၢယမါ ပလဲၤတၢ်န့ၣ် ကစၢ်ယွၤသိၣ်လိပှၤအါထီၣ်လၢတၢ်ဂ့ၢ်ခါအံၤ ပထံၣ်တၢ်ဆိၣ်ဂ့ၤလၢကစၢ်ယွၤတၢ်ကထဲကတီသ့ၣ်တဖၣ်အါထီၣ် န့ၣ်န့ၣ်စ့ၢ်ကီးနီၤ ပဒ့ခွါနီၤ အဲၣ်ဒိးဟ့ၣ်ဂံၢ်ဘါဒၣ် တၢ်လွံၢ်ထံၣ်စ့ၢ်ကီးနီၤတဂ့ၤနီၤ, လၢနကလဲၤတၢ်ခါဆူညါ ဟးကမၤစၢၤနၤ လၢနဒူၣ်ဖိထၢဖိ နကထံၣ်တၢ်ဆိၣ်ဂ့ၤဆိၣ်ဝါလၢကစၢ်ခရံာ်အတၢ်မၤဝံသ့ၣ်တဖၣ်, နကထံၣ်ချုးမဲာ်နီၤ, ကစၢ်ခရံာ်အတၢ်မၤဝံသ့ၣ်တဖၣ်န့ၣ် ဒီပုၢ်ဝဲၢ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် အိၣ်ဖးဝဲခဲလၢာ်လံနီၤ, အဟ့ၣ်ပှၤခဲလၢာ်လံ တၢ်ယါဘျါ တၢ်အီၣ်ကုၢ်အီၣ်ပှဲၤ တၢ်ထူးတၢ်တီၤ ကစၢ်ခရံာ်ဟဲဒ်လဲၣ် ဒ်သိးပကဒိးန့ၢ်ဘၣ်တၢ်လၢတၢ်ပှဲၤတခါလီၤ. ဘၣ်ဆၣ်ဘၣ်မနုၤလၢပတထံၣ်ဘၣ်ဒ်လဲၣ်. တဘျီတခီၣ်ပတအိၣ်လၢကစၢ်ယွၤလၤကၢ်မးန့ၣ်နီၤ, ပအိၣ်လၢပကစၢ်လၤကၢ်န့ၣ် ကီဒီပုၢ်ဝဲၢ်, ဘၣ်ဆၣ်ပမ့ၢ်အိၣ်လၢကစၢ်ယွၤလၤကၢ်န့ၣ်နီၤ လီၤဆီဒၣ်ဒူၣ်ဖိထၢဖိတနံၤအံၤပဟ့ၣ်ဂံၢ်ဘါ လီၤတံၢ်နီၤ, ယိၤကီၢ်လၢနဲၣ်နီၤလီၤနီၤ ကထံၣ်တၢ်ဆိၣ်ဂ့ၤဟဲပၢၢ်ထီၣ်ဝဲတပတီၢ်တပတီၢ်, ဒီးယအဲၣ်ဒိးဟ့ၣ်ဂံၢ်ဟ့ၣ်ဘါကစၢ်ယွၤအကလုၢ်ကထါ လီၤဆီဒၣ်ဒ့ခွါနီၤ, ဒ်အကဲဟံၣ်ခိၣ်ဃီခိၣ် လၢကဘၣ်ပၢဆှၢဖိမါခါဆူညါ, ကနၣ်မူနီၤ, တနံၤညါအိၣ်တနံၤလီၤ လၢနထီၣ်ပှၤ ဒီးတနံၤစ့ၢ်ကီးယဲၢ်လၢပဟ့ၣ်ဂံၢ်ဟ့ၣ်ဘါနၤလၢတၢ်မဲာ်ညါ လၢအိၣ်ဒီးအဆူစ့ၣ်လၤကပီၤတဆီန့ၣ် ဖးဆူၣ်ဖးဆး, ဒီးဒီပုၢ်ဝဲၢ်စ့ၢ်ကီးလၢကဲဝါသ့ၣ်တဖၣ်န့ၣ် ယူၢ်ထီၣ်စုပကလဲၤကဲဝါန့ၣ် အိၣ်တဘျုးဂၤယဲၢ်ဘၣ်နီၤ, စံးဘျုးကစၢ်ယွၤ, ပှၤလၢဖီၣ်စခွါဂၤတယၢ်ယူၢ်ထီၣ်စု, ဖီၣ်စခွါ, တအိၣ်နီတဂၤလၢၤ, စံးဘျုးကစၢ်ယွၤနီၤ, အံၤမ့ၢ်ဒၣ်ကစၢ်ယွၤတအဲၣ်ဒိးစ့ၢ်ကီးနီၤ တၢ်ထီၣ်ပှၤန့ၣ် ဖီၣ်ခွါနီၤ ကနၣ်ကိးတဂၤဒဲးနီၤ စးထီၣ်လၢဒ့ခွါ ဒီးစရၣ်စမါကိးတဂၤဒဲးနီၤ ဖီၣ်ခွါနီၤ ကနၣ်အီၤ, ကစၢ်ယွၤအကလုၢ်ကထါ สุภาษิต တဲဝဲ, สุภาษิต ဆၢဒိၣ် 16 အဆၢဖိ 22 တဲဝဲ บุคคลที่พบภรรยาก็พบของดี ပှၤလၢထံၣ်အမါန့ၣ် ထံၣ်တၢ်ဂ့ၤတဲဝဲ, တၢ်လၢအဂ့ၤနီၤ, အံၤ ပန့ၢ်ဘၣ်လိမ့ၢ်ဂ့ၤ, ပန့ၢ်ဘၣ် တၢ်ထူးတၢ်တီၤမ့ၢ်ဂ့ၤနီၤ, တခါဂ့ၤတခါဂ့ၤ, ညီညီပအိၣ်လံ ပမၤအိၣ်ထီၣ်နီၤ, ပမၤအိၣ်ထီၣ်နီၤဝံၤ ပန့ၢ်ဘၣ်စ့န့ၣ် ကဲတၢ်ဂ့ၤတခါ, လၢပဖးလုၢ်ဖးပှ့ၤဒိၣ်မး ပသးခုဒိၣ်မးနီၤ, ပဖးဂ့ၤရၣ် ပက့ၤဖးလၢစံတၢ်ဖိဟါ ဖးလၢတၢ်ဘ့ၣ်ဒၢဖိဟါဒီး ပကတီၤဂ့ၤဒိၣ်မးတၢ်သ့ၣ်တဖၣ်န့ၣ်, လီၤဆီဒၣ်ပှၤလၢပှဲၤလိန့ၢ်သ့ၣ်တဖၣ်န့ၣ် ကတီၤလိဂ့ၤဒိၣ်မး, ဘၣ်ယိၣ်လၢလိကဟးဂီၤ ဘၣ်ဆၣ်အါဟံၣ်ဒိၣ်ဟံၣ် ပကဲဖီၣ်ခွါန့ၣ်နီၤ ပန့ၢ်ဘၣ်မါန့ၣ် ကစၢ်ယွၤအကလုၢ်ကထါတဲဝဲ န့ၢ်ဘၣ်တၢ်ဂ့ၤနီၤ, အဃိန့ၣ် တၢ်လၢပိာ်ထွဲထီၣ်ခံန့ၣ် ပကဘၣ်အိၣ်ဒီးတၢ်ကွၢ်ထွဲ ဟ့ၣ်လီၤသး ဖးလုၢ်ဖးပှ့ၤ မူနီၢ်ကထဲကတီနီၤ ให้ความสำคัญ ဖးလုၢ်ဖးပှ့ၤ เอเฟซัส ဆၢဒိၣ် 5 အဆၢဖိ 25 တုၤလၢ 33 န့ၣ် တဲ ฝ่ายสามีก็จงรักภรรยาเหมือนอย่างที่พระคริสต์ทรงรักคริสตจักร ဝၤဧၢ, အဲၣ်မါဒ်သိးခရံာ်အဲၣ်အတၢ်အိၣ်ဖှိၣ်, ပကွၢ်ဆူမဲာ်ညါ และทรงประทานพระองค์เองเพื่อพระคริสตจักร အအဲၣ်ပှၤဟီၣ်ခိၣ်ဖိဒ်လဲၣ်, အဲၣ်တုၤလၢအဟ့ၣ်လီၤကွံာ်အဖိခွါထဲတဂၤ, အဲၣ်တုၤလၢတူၢ်သံသးလၢခရံာ်အတၢ်အိၣ်ဖှိၣ်အဂီၢ်, ခရံာ်အဲၣ်အတၢ်အိၣ်ဖှိၣ်တုၤဖဲလဲၣ်, တုၤလၢဟ့ၣ်လီၤသး တုၤလၢသံနဆိကမိၣ်တဂၤနီၤ, န့ၣ်န့ၣ်စ့ၢ်ကီးအံၤ ဝၤဧၢ, အဲၣ်နမါဒ်သိးခရံာ်အအဲၣ်တၢ်အိၣ်ဖှိၣ်, အခီပညီဒ်လဲၣ်, နသးသမူဒီဖျၢၣ်န့ၣ်, နသးသမူဒီဖျၢၣ်န့ၣ် နဘၣ်ဟ့ၣ်လီၤသးလၢနမါကဲ, တတဲလၢနကလၢဘျၢၣ်နမါအထံလၢၤဘၣ်နီၤ, အါဂၤမၤမၢအီၤန့ၣ်လၢ လံထီၣ်မဲာ်အိၣ်ယီၤဒီး ကျိာ်ထီၣ်မဲာ်အိၣ်ယံၤ, မ့ၢ်ကလၢအလီၢ်လီၢ်မ့ၢ်နီၤ, တမ့ၢ်လၢမၤမၢဒီးလဲၤကူရူခဲလၢာ်တမ့ၢ်ယဲန့ၣ်ယဘၣ်ဒီး, တမ့ၢ်လၢန့ၣ်ခါပကိးလၢပျံၤမါလံနီၤ, တလိၣ်ထဲလၢကစၢ်ယွၤလံာ်ထါလၢၤဘၣ်. ယအဲၣ်ဒိးတဲန့ၣ် ခီပညီတၢ်ကဟုကယာ်မါတခါအံၤနီၤ, အဲၣ်မါဒ်သိးခရံာ်အဲၣ်အတၢ်အိၣ်ဖှိၣ်, ပကအဲၣ်ခရံာ်အတၢ်အိၣ်, ပကအဲၣ်ပမါဒ်သိးခရံာ်အဲၣ်အတၢ်အိၣ်ဖှိၣ်န့ၣ် ပမၤတသ့ဘၣ် ဒီပုၢ်ဝဲၢ် လၢပကစၢ်ဂံၢ်ဘါ တၢ်လၢအလိၣ်ဒိၣ်ကတၢၢ်န့ၣ်နီၤ ပကဘၣ်ဒိးန့ၢ်ဘၣ်ဆိကစၢ်ခရံာ်အတၢ်အဲၣ်တခါ, ပစံးဘျုးကစၢ်ယွၤလၢပဒ့ခွါဝဲမဟါတနံၤ ဒီးဘျၢသး တူၢ်လိာ်ကစၢ်ခရံာ် လၢအသးကံၢ်ပူၤဒီးအၢၣ်လီၤအီလီၤလၢထးခိၣ်ဘ့ၣ်, ကစၢ်ယွၤလံာ်ကထါ ရိမ့ၤ ဆၢဒိၣ် 10 ဆၢဖိ 10 တဲဝဲ ပှၤလၢအတူၢ်လိာ်ခရံာ်လၢထးခိၣ်ဘ့ၣ်ဒီးနာ်လၢသးကံၢ်ပူၤန့ၣ်နီၤ ဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ, အဃိန့ၣ် ပစံးဘျုးကစၢ်ယွၤလၢခရံာ်အတၢ်အဲၣ်အိၣ်လၢအပူၤလံ. ဟါလ့လူယၤ, အံၤမ့ၢ်ဒၣ်တၢ်တခါလၢအလိၣ်ဒိၣ်မး ဒီပုၢ်ဝဲၢ်, ခရံာ်အတၢ်အဲၣ်မ့ၢ်တအိၣ်လၢပပူၤဘၣ်န့ၣ် ပကအဲၣ်ပမါဒ်သိးခရံာ်အဲၣ်တၢ်အိၣ်ဖှိၣ် အဲၣ်တသ့ဘၣ်နီၤ, ပှၤကညီအဂံၢ်ဘါန့ၣ် တဲနာ်က့တဖီလဲၣ်န့ၣ်နီၤ တၢ်မ့ၢ်ဟဲကဲထီၣ်သးတခါခါန့ၣ် အကဲထီၣ်တခါလၢ အညီကက့ဒံးလီၤ လၢပတၢ်အဲၣ်ခါန့ၣ်လီၤဘျါဟံၣ်, အဆၢဖိ 26 တဲဝဲ เช่นนั้นแหละ สามีจึงควรรักภรรยาของตนเหมือนกับรักกายของตน ผู้ที่รักภรรยาของตนก็รักตัวเองด้วย အအံၤတဲဝဲ နမ့ၢ်အဲၣ်နမါန့ၣ် ဒ်သိးနအဲၣ်လီၤနကစၢ်စ့ၢ်ကီးက့ၤနီၤ, ခီဖျိလၢနခံဂၤမ့ၢ်တၢ်တမံၤဃီမး, လၢပကွံာ်ယဒူဘၣ်ယမါအိၣ်နီၤ, ကစၢ်ကလုၢ်ကထါတဲဝဲစ့ၢ်ကီးန့ၣ် နဒူနမါဒ်သိးနဒူလီၤနကစၢ်လီၤဒီးနီၤ, ခီဖျိလဲၣ် ခီဖျိလၢမ့ၢ်တၢ်တမံၤဃီမးနီၤ, တုၤလၢနလိၣ်ပဝဲခံဂၤကဲတၢ်တမံၤဃီလၢနီၤ လၢပဝဲ လီၤဆီဒၣ်ဝါန့ၣ်နီၤ, ကဘၣ်သ့ၣ်ညါထီဘိယမါတဂၤကဲတၢ်တမံၤဃီယၤ အဖံအညၣ်အသွံၣ်ထံန့ၣ် မ့ၢ်ဒၣ်ယဖံယညၣ်စ့ၢ်ကီး, ပမ့ၢ်တၢ်နာ်မ့ၢ်အိၣ်ဒ်သိးယၤ မ့ၢ်လိၣ်ထဲလၢကစၢ်ကလုၢ်ကထါဒ်အံၤနီၤ အကမၤစၢၤပှၤစ့ၢ်ကီး လၢပအဲၣ်ပမါကဲဒီပုၢ်ဝဲၢ် လၢပကတိၤတၢ်ဒီးအမုာ်, လၢပကဖးကဲအီၤစ့နီၤ, လၢပကထနူထနီၤစ့အီၤစ့စ့ၢ်ကီးနီၤ, ဘၣ်ဆၣ်တၢ်တခါအံၤမ့ၢ်တအိၣ်ကဲဒံးဘၣ်န့ၣ်နီၤ, ပတၢ်ကတိၤလၢအဆိၣ်န့ၣ် ညီကက့ၤဒ်စ့ၢ်ကီးယလီၤ လၢကဘၣ်မၤ, အဃိန့ၣ်ကစၢ်ခရံာ်အဲၣ် ခရံာ်အတၢ်အိၣ်ဖှိၣ်ဒ်သိး တုၤလၢဟ့ၣ်လီၤကွံာ်အသး အဲၣ်ဝဲဒိၣ်မး, န့ၣ်န့ၣ်စ့ၢ်ကီးယနီၤ ဝါ ပကဘၣ်အဲၣ်မါဒ်သိးခရံာ်အဲၣ်အတၢ်အိၣ်ဖှိၣ်နီၤ, ဆၢဖိ 29 န့ၣ် เพราะว่าไม่มีผู้ใดเกลียดชังเนื้อหนังของตนเอง มีแต่เลี้ยงดูและทะนุถนอมเหมือนพระคริสต์ทรงกระทำแก่คริสตจักร ဒ်သိးယတဲမုၢ်ဃီန့ၣ်, ဟါလ့လူယၤ အဃိန့ၣ်နီၤ ပကွၢ်က့ၤကစၢ်ကလုၢ်ကထါ အလိၣ်ဒိၣ်မး, တနံၤဒီးတနံၤလၢဆီဒၣ်ဝါနီၤ, ကစၢ်ခရံာ်အတၢ်အဲၣ်အိၣ်လၢပပူၤလံနီၤ, ပစူၢ်က့ၤနာ်က့ၤကစၢ်ခရံာ်န့ၣ်, ဘၣ်ဆၣ်တနံၤဒီးတနံၤန့ၣ် ဒ်သိးပကအဲၣ်မၤစ့ ကွၢ်ဆၢဒူၣ်ဖိထၢဖိစ့န့ၣ်နီၤ, တၢ်အိၣ်ဝဲအါမံၤလၢဟီၣ်ခိၣ်အတၢ်ဆိၣ်လိသ့ၣ်တဖၣ်အိၣ်ဝဲစ့ၢ်ကီးနီၤ, ဂ့ၤအိၣ်စ့ၢ်ကီး, ဘၣ်ဆၣ်တၢ်လၢလိၣ်ဒိၣ်တၢ်ကစၢ်ကလုၢ်ကထါနီၤ, အဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤလၢ ရ့လိာ်သးဒီးကစၢ်ယွၤစီဆှံတနံၤဒီးတနံၤနီၤ, လီၤဆီဒၣ်ဝါနီၤ, ကဲဟံၣ်ခိၣ်ဃီခိၣ်ဒီး တၢ်ကီတၢ်ခဲမ့ၢ်အိၣ်တမံၤမံၤနီၤ, ယနီၢ်ကစၢ်န့ၣ် ယက့ၤချံလီၤခီၣ်ထုကဖၣ်, ကစၢ်ယွၤဆှၢယၤတခါယမၤတသ့ဘၣ်, တၢ်တခါအကီဒိၣ်မး, တၢ်တခါအံၤ ယဂံၢ်ယဘါမးတန့ၢ်ဘၣ်, မ့ၢ်တကိးတၢ်ကီတၢ်ခဲတခါခါလၢဒူၣ်ဖိထၢဖိပူၤ ဝါအတၢ်ဖးဆူၣ်ဖးဆါမ့ၢ်အိၣ်ကဲအံၤန့ၣ်နီၤ, အကမၤစၢၤနၤစ့ၢ်ကီးလၢနနၢ်ပၢၢ်နမါအါထီၣ် လၢနထံၣ်အီၤအါထီၣ်စ့ၢ်ကီးလၢနကဘၣ်မၤစၢၤဒ်လဲၣ်. ခီဖျိလၢယွၤစီဆှံန့ၣ်သ့ၣ်ညါဝဲနီၤ, နမါတဂၤအံၤ လိၣ်ဘၣ်တၢ်မနုၤလဲၣ်, နမါတဂၤအံၤအဲၣ်ဒိးတၢ်မနုၤလဲၣ်, အကဲတၢ်မနုၤလဲၣ်, ကစၢ်ယွၤစီဆှံသ့ၣ်ညါဝဲ. တုၤလၢဝါတဂၤအံၤမ့ၢ်ဘူးဒီးကစၢ်ယွၤ ရ့ဒီးကစၢ်ယွၤတနံၤဒီးတနံၤ, ဖးလုၢ်ဖးပှ့ၤကစၢ်ယွၤ လၢတၢ်ထုကဖၣ်, လၢတၢ်ရ့လိာ်သးဒီးကစၢ်ယွၤတနံၤတနံၤန့ၣ်, နကထံၣ်တၢ်လီၤဆီစ့ၢ်ကီးနီၤ, လၢနမဲာ်ချံနထံၣ်နမါန့ၣ် နတၢ်စူၢ်ကညီၤသးကညီၤဝဲ နတၢ်အဲၣ်အိၣ်ဝဲ, နမၤစၢၤအီၤလၢတၢ်ခဲလၢာ်အကဲ, အအံၤဝါမူဒါစ့ၢ်ကီးနီၤ, အါန့ၢ်မူဒါ သုတမ့ၢ်မူဒါတဂ့ၤ, တၢ်လၢမူဒါန့ၣ် ခီပညီနဘၣ်မၤလီၤ. ဘၣ်ဆၣ်အအံၤန့ၣ် ကဘၣ်ဟဲထီၣ်လၢသးကံၢ်ပူၤ, ကဘၣ်ဟဲထီၣ်လၢ nature လၢစီၤဆီအိၣ်န့ၣ်လၢပဝဲ, ပှၤဆိၣ်လိဘၣ်အိၣ်န့ၣ် ကိးကရ့အကိးန့ၣ် ပှၤတအိၣ် ပှၤတဆိၣ်လိဘၣ်, မ့ၢ်ဆ့ၣ်ထီၣ် ယက့ၤလၢပၢ်လၢဆီအိၣ်ရၣ်ဒီးပဝဲ, ကၠိလၢနီၣ်ဝ့ကီးတနၢ်ဟူဆီအိၣ်ဒီး ဘၣ်မၤလၢထိရစးပူၤမးနီၤ မ့ၢ်မၤစဲန့ၣ် ပှၤတဆိၣ်လိနတဂၤဘၣ်နီၤ ဆီအိၣ်န့ၣ် ဘၣ်ဆၣ်အအိၣ်ထီၣ် ခီဖျိတၢ်တခါန့ၣ်အိၣ်လၢပူၤမးနီၤ, ဆီဖါန့ၣ်နီၤ တၢ်အိၣ်ခါန့ၣ်အိၣ်လၢပူၤ, န့ၣ်န့ၣ်စ့ၢ်ကီးနီၤ ကစၢ်ခရံာ်အတၢ်အဲၣ်ခါမ့ၢ်အိၣ်လၢပူၤ ပမ့ၢ်ရ့လိာ်သးဒီးကစၢ်ယွၤ, ကစၢ်ယွၤစီဆှံတနံၤဒီးတနံၤနီၤ တၢ်အဲၣ်တခါအံၤနီၤ အအိၣ်ဝဲ automatic စ့ၢ်ကီးနီၤ, နကအဲၣ်အီၤ automatic စ့ၢ်ကီးနီၤ တမ့ၢ်လၢမူဒါလၢၤဘၣ်. ဘၣ်ဆၣ် တၢ်လၢလိၣ်ဒိၣ်ကတၢၢ် နကဘၣ်ရ့လိာ်သးဒီးကစၢ်ယွၤလီၤနီၤ. တၢ်ချုးတချုးန့ၣ် နဘၣ်ဃုဒံးဆိကစၢ်ယွၤ ကဘၣ်အိၣ်ဆိ နဘၣ်ဖးလၢနီၣ်ဂံၢ် 1 ဘၣ်ရဲၣ်လီၤ မ့ၢ်ဘၣ်စ့ၢ်ကီးနီၤ နီၣ်ဂံၢ် 1 နီၣ်ဂံၢ် 2 နီၣ်ဂံၢ် 3 အါတက့ၢ် ပမၤနီၣ်ဂံၢ် 1 လၢဆံးပူၤ, နီၣ်ဂံၢ် 2 လၢထံဖိကျိ, နီၣ်ဂံၢ် 3 လၢဟါစံနၤ ပတဲဝဲတၢ်ဒိ, ကန့ၣ်ဒုး နအဲၣ်နမၤကီစ့ၢ်ကီးယဲဒီး ခီဖျိလၢတၢ်အဲၣ်တခါန့ၣ် ကစၢ်ယွၤ အစိကမီၤလၢကမၤစၢၤနၤတသ့လၢၤနီၤ နတဟ့ၣ်အခွဲးဒီး ဘၣ်ဆၣ်တုၤလၢနမ့ၢ်ရ့လိာ်သးဒီးကစၢ်ယွၤလီၤန့ၣ်နီၤ အကမၤစၢၤနၤလၢတၢ်သ့ၣ်တဖၣ်အံၤ, ဒီးနီၤ တကးဒံးဘၣ် ကစၢ်ယွၤလံာ်ကထါစ့ၢ်ကီးနီၤ ပဘၣ်ဒိၣ်ထီၣ်စ့ၢ်ကီး ပကဘၣ်အီၣ်ကစၢ်ယွၤလံာ်ကထါစ့ၢ်ကီးနီၤ, ကစၢ်ယွၤလံာ်ကထါဆိၣ်လိပှၤ ကစၢ်ယွၤလံာ်ကထါလၢအလီၤဂာ်စီနၤအံၤကနၤအံၤခံဘ့ၣ်နီၤ, ဆိၣ်လိဆီလိက့ၤပှၤ မၤဂ့ၤထီၣ်က့ၤပှၤ, မၤစၢၤပှၤဒ်သိးပကကဲပှၤလၢအဂ့ၤ ဒ်သိးပကရ့ဒံးလၢတၢ်ခဲလၢာ် ပာ်ဃုာ်ဒီးတၢ်အဲၣ်ဖိမၤစ့ၢ်ကီး ဟါလ့လူယၤ အအံၤနီၤ မ့ၢ်တၢ်တခါလၢအလိၣ်ဒိၣ်မးဒီပုၢ်ဝဲၢ် ပကဲဝါန့ၣ် ပကဘၣ်သ့ၣ်ညါယွၤကလုၢ်ကထါစ့ၢ်ကီး ဃုသ့ၣ်ညါယွၤကလုၢ်ကထါစ့ၢ်ကီးနီၤ, ပကဘၣ်တၢ်သးဝံၣ်အသးကစၢ်ယွၤကလုၢ်ကထါစ့ၢ်ကီးနီၤ, ဒ်သိးပလဲၤတၢ်ဟဲက့ၤန့ၣ် ယပၢ်န့ၣ် အဝဲလဲၤမၤတၢ်ဆူၣ်မးနီၤ, မ့ၢ်ဟဲက့ၤလၢဆၣ်လီၤဘဲဒီး ယဝ့ၢ်နီၤတဲဝဲ အါ ဘၣ်မၤလီၤမ့ၤ မ့ၢ်ချ့တဲဝဲ, မ့ၢ်တချ့ဘၣ်ဒီးနီၤ တညီက့ၤဘၣ်, န့ၣ်န့ၣ်စ့ၢ်ကီးယဲနီၤ ပကဲဝါန့ၣ် ပကဘၣ်အိၣ်ဒီးတၢ်သးဝံၣ်အသးကဲန့ၣ်, အါဘျီပတဲယွၤကလုၢ်ကထါနီၤ, မၤဟဲခီၣ်ကဲလၢဃီကဲ မ့မ့ၢ်ကအံၤန့ၣ်နီၤ အကီဒိၣ်မးလၢတၢ်ဒိၣ်ထီၣ်လၢကစၢ်ယွၤကလုၢ်ကထါဒီးနကသ့ၣ်ညါကွၢ်ထွဲဖိမါန့ၣ် မ့ၢ်တၢ်လၢအကီ, ဖဲလဲၣ်တဘျီလဲၣ် တၢ်သးဝံၣ်အသးမ့ၢ်တအိၣ်ဘၣ်န့ၣ်နီၤ ထုကဖၣ်ဃီကစၢ်ယွၤလူလီၤတၢ်သးဝံၣ်အသးဒီးယၤ, ကစၢ်ယွၤခ့ပှၤအိၣ်ဒီဒူၣ်လၢပအိၣ်လၢတၢ်လီၢ်ဖဲအံၤနီၤ ပသရၣ်တဂၤဒီးတဂၤန့ၣ် သ့ၣ်ညါယွၤကလုၢ်ကထါနီၤ, ယၤလၢညါ ထိပှၤကညီဆူၣ်ထီၣ်နီၤ ထိတမ့ၢ်ထိကဲဘၣ် ထိထိရစးဘၣ်နီၤ, ယထိသရၣ်ဒိၣ်မုၢ်ထီၣ်မ့ၢ်ဂ့ၤနီၤ ယတဲစ့ၢ်ကီးတၢ် ယန့ၢ်ဘၣ်တၢ်ဆိၣ်ဂ့ၤအါဒိၣ်မးလၢကစၢ်ယွၤကလုၢ်ကထါ ယထိကစၢ်ယွၤခ့ပှၤလၢန့ၣ်လၢန့ၣ်နီၤ, အအံၤအကဲကျဲတခါစ့ၢ်ကီးနီၤ, ပကဘီၣ်ဒီးတၢ်ဆၢဝံအဆၢကဲအံၤ, အမ့ၢ်အိၣ်ကဲအံၤလီၤန့ၣ်နီၤ, တလိၣ်ကိၢ်လၢၤဘၣ်တၢ်ကဃၢၤန့ၣ်နီၤ, ကစၢ်ယွၤအကလုၢ်ကထါကဆိၣ်လိာ်နၤ လၢတၢ်အဲၣ်ဖိအဲၣ်မါန့ၣ် ပဘၣ်အဲၣ်ဒ်လဲၣ်. အအံၤမ့ၢ်တၢ်လၢအရ့ဒိၣ်ဒီပုၢ်ဝဲၢ်နီၤ. တုၤလၢမ့ၢ်အိၣ်တၢ တၢ်ရဲၣ်ဆၢလၢကစၢ်ယွၤခံ ဒီးတၢ်နၢ်ပၢၢ်ကစၢ်ယွၤအကလုၢ်ကထါအါထီၣ်ဒီးတၢ်ဒိၣ်ထီၣ်လၢန့ၣ်နီၤ, နမူမီန့ၣ် နတၢ်ထံၣ်န့ၣ် လီၤဆီဆီကစၢ်ယွၤလီၤနီၤ, ကစၢ်ယွၤအကလုၢ်ကထါလီၤ. ပမူမီမ့ၢ်အိၣ်တဆီလၢပှၤဟီၣ်ခိၣ်ဖိတၢ်ထံၣ်န့ၣ် ဒီပုၢ်ဝဲၢ်နီၤ, တထၢဘၣ်, တထၢဘၣ်, တၢ်လၢနီၢ်ဒိဘိဘၣ်န့ၣ် ဘၣ်ဆၣ်မ့ၢ်အိၣ်န့ၣ် အကမၤစၢၤပှၤလၢတၢ်ဂၢၢ်တၢ်ကျၢၤနီၤ, လၢတၢ်လဲၤခါဆူညါ, ဟါလ့လူယၤ. ပကွၢ်က့ၤကစၢ်ယွၤတၢ်အဲၣ်တခါအံၤ, ပတဲယွၤတၢ်အဲၣ်, ယွၤမ့ၢ်ဝဲတၢ်အဲၣ်တၢ်ကွံလၢညါပူၤဘၣ်နီၤ, လၢပျၢၤဟီၣ်လံ. တၢ်အဲၣ်ဒီးမၤဆါစၢၤလဲၣ် ကစၢ်ယွၤတၢ်အဲၣ်န့ၣ်, ကစၢ်ယွၤတၢ်အဲၣ်တခါအံၤ ကစၢ်ယွၤအကလုၢ်ကထါလၢအကဲတၢ်အဲၣ်လၢအကါပ့ၣ်တၢ်အဲၣ်, တၢ်လၢအကါပ့ၣ်တၢ်အဲၣ်န့ၣ် မ့ၢ်မံၤငၢၢ်ခးဒီး, တမ့ၢ်လၢ နမ့ၢ်အဲၣ်ယၤမး ယကဟ့ၣ်လီၤနၤ က့, နမ့ၢ်အဲၣ်ယၤမး ယကမၤနၤတၢ်တခါတခါ ပကိးလၢတၢ်အဲၣ်လၢအိၣ်ဒီးငၢၢ်ခး လီၤဆီဒၣ်ပှၤကညီနီၤ. ပလိၣ်ဘၣ်လံစီပသ့ၣ် ပမၤတဲာ်လီၤပှၤမ့ၢ်မုာ် ပမၤဆှုၣ်ပဆ့ကၤမ့ၢ်ကဲ ပမၤဖီၣ်တၢ်မ့ၢ်မုာ် ပအဲၣ်အီၤတၢ်တခါကမၤနီၤ, တမ့ၢ်တၢ်အဲၣ်အကါပ့ၣ်တၢ်အဲၣ်ဝဲတခါ, အကဲတၢ်အဲၣ်လၢ တၢ်ထံၣ်လီၤ, တၢ်အဲၣ်လၢပှၤဟီၣ်ခိၣ်ဖိတၢ်အဲၣ်လီၤ. ဘၣ်ဆၣ်အကါပ့ၣ်တၢ်အဲၣ်တခါန့ၣ် အအဲၣ်ပှၤန့ၣ် ကစၢ်ခရံာ်အဲၣ်ပှၤ တမ့ၢ်လၢပတၢ်ဂ့ၤဘၣ်, တမ့ၢ်လၢပတၢ်ဖံးတၢ်မၤ ဒီးပဒိၣ်တၢ်ဂ့ၤ ဒီးပစံၣ်ညီၣ်တၢ် တမ့ၢ်နီတစဲးဘၣ်, မ့ၢ်တခီလၢအအဲၣ်ပှၤလၢ ပမ့ၢ်တၢ်ဒ်သိးပမ့ၢ်န့ၣ် န့ၣ်စ့ၢ်ကီးယဲန့ၣ် အကါပ့ၣ်တၢ်အဲၣ် ကစၢ်ယွၤတၢ်အဲၣ်မ့ၢ်လီၤန့ၣ် ပအဲၣ်ပမါန့ၣ် ပတကွၢ်လၢ အခုအမၤတၢ်ဆူၣ် ပတကွၢ်ကန့ၣ်လၢၤဘၣ်နီၤ. အအဲၣ်ဟဲထီၣ်ဝဲစ့ၢ်ကီး ဒ်သိးကစၢ်ခရံာ်တၢ်အဲၣ် အံၤအကါပ့ၣ်တၢ်အဲၣ်နီၤ. အကါပ့ၣ်တၢ်အဲၣ်တခါန့ၣ် အအိၣ်ဖဲလဲၣ်နီၤ, အအိၣ်လၢပပူၤလၢ ပှၤလၢစူၢ်က့ၤနာ်က့ၤကစၢ်ခရံာ်လီၤနီၤ, ဒီပုၢ်ဝဲၢ် တၢ်အဲၣ်ခါန့ၣ်အိၣ်လၢပပူၤလီၤ. ဘၣ်ဆၣ်ပှၤလၢတတူၢ်လိာ်ကစၢ်ခရံာ်ဒံးဘၣ် တစူၢ်က့ၤနာ်က့ၤတၢ်ဒံးဘၣ်န့ၣ် တၢ်အဲၣ်ခါတအိၣ်ဒံးဘၣ်နီၤ. ပကွၢ်က့ၤကစၢ်လံာ်ထါဖဲရိမ့ၤ အဆၢဒိၣ် 5 အဆၢဖိ 8 တဲဝဲ แต่พระเจ้าทรงสำแดงความรักของพระองค์แก่เรา คือขณะที่เรายังเป็นคนบาปอยู่ ကစၢ်ယွၤလီၣ်ဖျါထီၣ်တၢ်အဲၣ် တချုးလၢပစံၣ်ညီၣ်ကစၢ်ခရံာ်ဒံးဘၣ် ကစၢ်ယွၤလီၣ်ဖျါထီၣ်ဝဲလံဒီး လီၣ်ဖျါထီၣ်ဝဲလံနီၤ. လၢနံၣ် 2000 လၢပူၤကွံာ်န့ၣ် ပတန့ၢ်အိၣ်ဖျဲၣ်နီတဂၤဒံးဘၣ် ဒီပုၢ်ဝဲၢ်နီၤ. ဘၣ်ဆၣ်နီၤ ကစၢ်ယွၤလီၣ်ဖျါထီၣ်လၢထူၣ်စုညါလၢပူၤလံနီၤ. အိ တဲဝဲ ပၢ်ဧၢ ခးဒိၣ်မး လဲၤပူၤမ့ၢ်စ့ၢ်မ့ၢ်လဲၤပူၤ ဘၣ်ဆၣ် ဖဲတၢ်ဘၣ်နသး အအံၤနီၤ ကစၢ်ယွၤလီၣ်ဖျါထီၣ်တၢ်အဲၣ်လၢပဂီၢ်နးနးယၤယၤကိးနီၢ်ဂၤဒဲး န့ၣ်န့ၣ်စ့ၢ်ကီးနီၤ နီၢ်ဒီပုၢ်ဝဲၢ်နီၤ ကဲဝဲန့ၣ် တၢ်အဲၣ်တခါအိၣ်လၢနပူၤလံ နဘၣ်စံၣ်ညီၣ်ထီဘိနီၤ. ကစၢ်ယွၤတၢ်အဲၣ်လၢမ့ၢ်အကါပ့ၣ်တၢ်အဲၣ်တခါန့ၣ် အိၣ်ဒီးယၤ တုၤလၢနမ့ၢ်စံၣ်ညီၣ်ဒံးလီၤန့ၣ်နီၤ နကအဲၣ်နမါစ့ၢ်ကီး တမ့ၢ်လၢယကဘၣ်အဲၣ်လၢၤဘၣ် ယကဘၣ်မၤလၢယဂံၢ်ယဘါလၢၤဘၣ် တမ့ၢ်ကန့ၣ်ဘၣ်. မ့မ့ၢ်တခီန့ၣ် အဟဲကဲထီၣ်စးလၢ automatic ဒၣ်ဝဲ ခီဖျိလၢတၢ်အဲၣ် အကါပ့ၣ် မ့ၢ်ဒၣ်လၢကစၢ်ခရံာ်အတၢ်အဲၣ်ခါအိၣ်ဝဲ အအံၤနီၤ ပဘၣ်စံၣ်ညီၣ်လီၤစးဒ်သိးယၤ အဒိနီၤ ဒ်သိးပတဲ ပကၠီစရၣ်ကၠီန့ၣ်နီၤ အမ့ၢ်စံၣ်ညီၣ်လီၤစးလၢအကဲ ကစၢ်ယွၤခ့ပှၤ စရၣ်ကၠီန့ၣ် လၢကစၢ်ယွၤဆိဖဲန့ၣ် အဂဲၤဆၢထၢၣ်အမၤတၢ်န့ၣ် အဘၣ်မၤဝဲဒ်သိးလၢကစၢ်ယွၤကိးလၢအမၤဝဲညီနုၢ်ဝံၤ ဘၣ်ဆၣ်ပတဲပှၤတဒိးမံဂဲၤထၢၣ်ဆူ တစံၣ်ညီၣ်လီၤစးလၢကဲမတၤမနုၤလဲၣ်န့ၣ် တစံၣ်ညီၣ်က့ၤဘၣ် ဘၣ်မၤတၢ်မနုၤလဲၣ်. န့ၣ်န့ၣ်စ့ၢ်ကီးယဲနီၤ ပမ့ၢ်စံၣ်ညီၣ်လီၤစးလၢ အကါပ့ၣ်အတၢ်အဲၣ်တခါ ကစၢ်ခရံာ်တၢ်အဲၣ်တခါ အိၣ်ဒီးပှၤထီဘိလီၤန့ၣ် အကမၤစၢၤပှၤဒီပုၢ်ဝဲၢ်နီၤ လၢပကအဲၣ်ပမါပဖိတကးဒံးဘၣ် ပှၤလၢအိၣ်လၢပခိၣ်ဃၢၤ ကလဲၣ်စ့ဝဲနီၤ. ဟါလ့လူယၤ. ပကွၢ်က့ၤဆူမဲာ်ညါနီၤ ဘူးကတၢၢ်ဟီဒီပုၢ်ဝဲၢ် ဒီးအကါပ့ၣ်တၢ်အဲၣ်တခါအံၤနီၤ အိၣ်ဒီးတၢ်အဲၣ်လၢဟ့ၣ်လီၤသး တၢ်အဲၣ်လၢဟ့ၣ်လီၤသးနီၤ เสียสละ နီၤ ဒ်သိးပတဲကစၢ်ခရံာ်လီၣ်ဖျါထီၣ်ထူၣ်စုညါလၢ တၢ်လၢပတၢ် การเสียสละ န့ၣ် အကဲတၢ်တခါတမုာ်ဘၣ်ဒီပုၢ်ဝဲၢ်နီၤ အကဲတၢ်တခါလၢအဃၢၤစ့ၢ်ကီး တကဲတၢ်တခါလၢအဆါစ့ၢ်ကီးနီၤ ကစၢ်ခရံာ်နီၤ ကန့ၢ်ဘၣ်ပှၤဟီၣ်ခိၣ်ဖိန့ၣ်နီၤ အကပၤဘၣ်တၢ်ဆဲးအီၤစ့ၢ်ကီးနီၤ သွံၣ်ဘၣ်ယွၤလီၤ ဘၣ်တၢ်ပျ့ၤဘၣ်တၢ်တီၢ်တဘီၣ်ဘၣ်နီၤ အဝဲဟ့ၣ်လီၤသး စီၤယၤကိာ်နီၤ ကန့ၢ်ဘၣ်အမါ ကန့ၢ်ဘၣ်အမါန့ၣ် အမံၤလၢရၤဆ့ဘၣ် အမံၤလဲၣ် ဝံသးစူၤ ရၤဃ့လး ပှၤကညီကျိာ် ကန့ၢ်ဘၣ်အမါန့ၣ် ပှၤခိးဝဲ 14 နံၣ်ညါနီၤ အနီၢ်ကီၢ်န့ၣ် အမံၤပှၢ်တပတီၢ်က့နီၤ ဘၣ်ဆၣ် ဒ်လဲၣ်ဒ်လဲၣ်က့ဒီးတဲန့ၣ် အဘၣ်เสียสละစ့ၢ်ကီးနီၤ 14 နံၣ်ကန့ၢ်ဘၣ်အမါ စီၤအၤဒၣ်စ့ၢ်ကီးနီၤ ကန့ၢ်ဘၣ်နီၢ်အံၤအုန့ၣ် အဂုာ်ဃံကဘၣ်ခးအံၤတဘ့ၣ်စ့ၢ်ကီး န့ၣ်န့ၣ်စ့ၢ်ကီးယဲနီၤ နန့ၢ်ဘၣ်နမါန့ၣ်နီၤ การเสียสละ ခဲကဘၣ်အိၣ်ထီၣ်စ့ၢ်ကီးနီၤ လၢတၢ်တခါ ဘၣ်ခါခါန့ၣ်အကနးစ့ၢ်ကီး ဘၣ်ခါခါန့ၣ်အကဃၢၤစ့ၢ်ကီးနီၤ ဘၣ်ဆၣ်တၢ်အဲၣ်လၢအကါပ့ၣ်တၢ်အဲၣ်မ့ၢ်အိၣ်ဒ်သိးမုၢ်ကီၢ်န့ၣ်နီၤ အဖှံစ့ၢ်ကီးမၤစၢၤနၤစ့ၢ်ကီးနီၤ အအံၤနီၤ မ့ၢ်ဒၣ်တၢ်ဒိတခါလၢကစၢ်ယွၤဟ့ၣ်ပှၤ ဟါလ့လူယၤ. ဒီးပကွၢ်ဆူမဲာ်ညါနီၤ 1 ပ့းတရူး အဆၢဒိၣ် 3 အဆၢဖိ 7 နီၤ လံာ်စီဆှံတဆၢဒီး လၢကတၢၢ်တဆၢဒီးဟ့ၣ်ဂံၢ်ဟ့ၣ်ဘါတၢ်လၢမူဖိခွါနီၤ ผู้ที่เป็นสามีก็เช่นกัน จงอยู่กินกับภรรยาด้วยความเข้าใจ နီၤ ในฐานะที่เธอเป็นเพศที่อ่อนแอกว่า และจงให้เกียรติเธอในฐานะที่เป็นทายาทร่วมรับ ชีวิตอันเป็นพระคุณ เพื่อคำอธิษฐานของท่านจะไม่ถูกขัดขวาง ပထံၣ်တၢ်အိၣ်ဖှိၣ် 4 မံၤယၤဒီပုၢ်ဝဲၢ်နီၤ လၢကစၢ်ယွၤကလုၢ်ကထါသိၣ်လိပှၤတဲဝဲ မၢဖိ ဝၤဧၢ မၢအိၣ်ဒီးမၤလၢတၢ်နၢ်ပၢၢ် ဒ်သိးပတဲန့ၣ် တၢ်လၢဖိမုၣ်န့ၣ် တၢ်ဆူးတၢ်ကတဲအိၣ်အါဒိၣ်မးနီၤ လၢတဘျီဃီပကဲဖိခွါပနၢ်ပၢၢ်ကီဒိၣ်မး, ယဆိကမိၣ်လၢဖိခွါသ့ၣ်တဖၣ်နၢ်ပၢၢ်ဝဲနီၤ ပတဲ ဘၣ်ဆၣ်ဖိမုၣ်တနၢ်ပၢၢ်ဘၣ်တကျဲ မ့ၢ်ဘၣ်ဆၣ် ဖိမုၣ်န့ၣ် တၢ်ဆူးတၢ်ကတဲအိၣ်အါဒိၣ်မးနီၤ လိၣ်ဘၣ်တၢ်လၢနဲလၢနဲနီၤ. အဃိန့ၣ် ကစၢ်ယွၤကလုၢ်ကထါတဲဝဲ ဖိခွါဧၢ အိၣ်ဒီးမၤလၢတၢ်နၢ်ပၢၢ်နီၤ. အဃိန့ၣ် ပကဘၣ်အိၣ်ဒီးတၢ်ကီၢ်သူၣ်ကီၢ်သးစ့ၢ်ကီး မၤလိမၤစ့ၢ်ကီးနီၤ. ပမၤလိတၢ်အါမံၤ မၤလိလိဖးဒိၣ်ဟီ မ်ကါဟီနီၤ မၤလိလိခရံာ်ဟီ မၤလိတၢ်တခါဂ့ၤတခါဂ့ၤ ဘၣ်ဆၣ် တၢ်မၤလိတခါန့ၣ်ဒီပုၢ်ဝဲၢ် ပကဲဝါလဲၣ် ပကဘၣ်မၤလိပမၤစ့ၢ်ကီးနီၤ. ပမၤတဂၤယၤကဲတၢ်မနုၤလဲၣ် အအဲၣ်တၢ်မနုၤလဲၣ် အလိၣ်ဘၣ်ဆ့ကၤဒ်လဲၣ် အအီၣ်တၢ်ဝံၣ်ဒ်လဲၣ် ပကဘၣ်သ့ၣ်ညါစ့ၢ်ကီး. အအံၤကမၤစၢၤပှၤစ့ၢ်ကီးဒီပုၢ်ဝဲၢ်နီၤ. တၢတထံၣ်တဲဝဲ မ့ၢ်အိၣ်ဒီးမၤလၢတၢ်နၢ်ပၢၢ်နီၤ. ခံထံၣ်န့ၣ် ပကွၢ်ဆူမဲာ်ညါတဲဝဲဒ်လဲၣ်နီၤ တဲဝဲ ပကဘၣ် ให้เกียรติ จงให้เกียรติเธอในฐานะเป็นชีวิตคู่နီၤ. ဘၣ်ဂၤတဲ လံာ်စီဆှံမ့ၢ် မါကဘၣ်ဖးကဲဝၤဃီလဲၣ်. လံာ်စီဆှံအိၣ်စ့ၢ်ကီးနီၤ လၢဝၤကဘၣ်ဖးကဲမါ, ဖးကဲမါန့ၣ်ဒ်လဲၣ်နီၤ. ဘၣ်ဂၤဖးကဲမါတသ့ဘၣ်မးနီၤ. ကစၢ်ယွၤကလုၢ်ကထါတဲဝဲ ဖးကဲမါန့ၣ် အခီပညီကဲလဲၣ်, ဖးနမါတဂၤအံၤ ဒ်သိးနီၢ်ပၤမုၣ်လၢဟံၣ်တဖျၢၣ် စီၤပၤန့ၣ်အိၣ်ဒီးအမါ စီၤပၤန့ၣ် အမါန့ၣ် ပကိးလၢနီၢ်ပၤမုၣ်မး. န့ၣ်စ့ၢ်ကီးနီၤ ပကဲဝၤန့ၣ် ပမ့ၢ်အိၣ်ဒီးတၢ်ဖးကဲမါန့ၣ် ခီပညီဖးမါတဂၤဒ်သိးနီၢ်ပၤမုၣ်န့ၣ်, တုၤလၢနဖးလၢနီၢ်ပၤမုၣ်လီၤန့ၣ်နီၤ, နလီၣ်ဖျါထီၣ်တၢ်အဲၣ်တၢ်ကွံနီၤ. ခီပညီ နဖးလၢနီၢ်ပၤမုၣ်န့ၣ် နမၤအဲၣ်အတၢ် တၢ်လၢအလိၣ်သ့ၣ်တဖၣ်န့ၣ်, ဒ်သိးတဲမုၢ်ဃီန့ၣ် တမ့ၢ်လၢ မၤအဲၣ်တၢ်ခဲလၢာ် တသ့ၣ်ညါမၤတၢ်လၢ တမ့ၢ်ဘၣ်တခါန့ၣ် လိၣ်ဘၣ်. ဘၣ်ဆၣ် မၤအဲၣ်တၢ်လၢအတၢ်လိၣ်သ့ၣ်တဖၣ် သ့ၣ်ညါတၢ်အဲၣ်ဒိး မၤစၢၤအီၤ ဟ့ၣ်ဂံၢ်ဟ့ၣ်ဘါအီၤ လၢတၢ်ခဲလၢာ်အဖီခိၣ် ထုကဖၣ်လၢအဂီၢ် ဟ့ၣ်ဂံၢ်ဟ့ၣ်ဘါအီၤ အအံၤနီၤ အကကဲထီၣ်တခါလၢ ကမၤစၢၤနၤစ့ၢ်ကီး လၢတၢ်လဲၤစ့ၢ်ကီးခါဆူညါ ဒီးလွံၢ်ထံၣ်ထံၣ်နီၤ เพื่อคำอธิษฐานของท่านจะไม่ถูกขัดขวางနီၤ. အခီပညီလဲၣ် အခီပညီလၢပကဲဝၤန့ၣ် အလိၣ်ဒိၣ်လၢတၢ်ထုကဖၣ်န့ၣ် ရ့လိာ်သးဒီးယွၤလၢတၢ်ထုကဖၣ် ဒ်သိးတဲမုၢ်ဃီန့ၣ်နီၤ, ကစၢ်ယွၤကလုၢ်ကထါသိၣ်လိပှၤစ့ၢ်ကီး နတၢ်အ့ၣ်လိာ်ဆိးက့မ့ၢ်အိၣ် နတၢ်တဲအါမ့ၢ်အိၣ် နထုကဖၣ်န့ၣ် အတြီတၢ်ထုကဖၣ်စ့ၢ်ကီး ကစၢ်ယွၤကလုၢ်ကထါတဲဝဲ. အဃိန့ၣ် ပကဲဝၤသ့ၣ်တဖၣ် ပကဘၣ်ချ့စ့ၢ်ကီးလၢတၢ်သ့ၣ်တဖၣ်အံၤ အကမၤစၢၤပှၤ, ဟါလ့လူယၤ, အအံၤဝၤနီၤ လၢမၤကဲဒီးတဲတစဲးဖိလီၤနီၤ, အလိၣ်ဒိၣ်မး, ကလီၣ်ဖျါထီၣ်တၢ်အဲၣ်လၢဝၤဒ်လဲၣ် ကစၢ်ယွၤကလုၢ်ကထါတဲဝဲ အ့းဖ့းစူး အဆၢဒိၣ် 5 အဆၢဖိ 22 နီၤ, ဒါကနၣ်မုၢ်နီၤနီၤ, ส่วนภรรยาจงยอมเชื่อฟังสามีของตนနီၤ, ကနၣ်နဝၤတဂၤ, ဖိမုၣ်ခံနံၤန့ၣ် ကနၣ်ဝၤကီဒိၣ်မးစ့ၢ်ကီးနီၤ တဘျီတခီၣ် ကနၣ်ကီရၢနီၤ ဘၣ်မၤဂၤန့ၣ်နီၤ, ဘၣ်ဆၣ်ကစၢ်ယွၤကလုၢ်ကထါတဲဝဲကနၣ်နီၤ, ခီပညီကနၣ်ဟဲတမ့ၢ်ကနၣ်ခဲလၢာ်ဘၣ်တဘၣ်တမ့ၢ်ကန့ၣ်ယဘၣ်နီၤ, ပကနၣ်ဒီးကစၢ်ယွၤကလုၢ်ကထါတဲဒ်လဲၣ် ဒီးတၢ်အိၣ်သးဒ်လဲၣ် ပတဲစ့ၢ်ကီးဒီး အအံၤပကိးလၢပကနၣ်နီၤ, ဘၣ်ဆၣ်ပှၤကညီအါတက့ၢ်တဲကနၣ်လၢကနၣ်လီၤနီၤ တဆဲးနီတထံၣ်လၢၤဘၣ်, အအံၤပတကိးလၢတကနၣ်လၢၤဘၣ် ပကိးလၢတၢ်ပျံၤဟီနီၤ, မ့မ့ၢ်တၢ်ကနၣ်ဟီန့ၣ် တၢ်တဲစ့ၢ်ကီးကဘၣ်အိၣ် တဲစ့ၢ်ကီးဒီးဝၤနီၤ, တနံၤညါပကစူၢ်ထီၣ်နီၢ်ဆံးအါလဲၣ်, တနံၤညါပကစူၢ်ဘုခ့ဆံးအါလဲၣ် တဲစ့ၢ်ကီးနီၤ, အခီပညီနီၤ ကနၣ်ဝၤ အခီပညီတဲစ့ၢ်ကီးတၢ် ပျုၢ်ကစၢ်ဟးရူလီၤသးနီၤ လၢတၢ်မၤ တၢ်ဖံးတၢ်မၤခဲလၢာ်ခဲဆ့, ဒီးဆူမဲာ်ညါတဲဝဲနီၤ เหมือนยอมเชื่อฟังองค์พระผู้เป็นเจ้า ဒ်သိးနကနၣ်ကစၢ်ယွၤန့ၣ် ဖးထီညါန့ၣ်နီၤ, ဘၣ်ကနၣ်ဝၤဒ်သိးလၢကနၣ်ကစၢ်ယွၤန့ၣ် တမ့ၢ်တၢ်ကလီကလီဘၣ်တခါ, ဘၣ်ဆၣ်ကစၢ်ယွၤကလုၢ်ကထါသိၣ်လိပှၤယဲ, ဝၤမါတဂၤမ့ၢ်ဖးကဲဝၤကအံၤလီၤန့ၣ် နကထံၣ်တၢ်အမုာ်တၢ်အဂ့ၤ နဝၤလၢ မ့ၢ်တဲလၢလိလၢတၢ်ကတိၤဆူၣ်န့ၣ် နဝၤမ့ၢ်တကျိန့ၣ် နဝၤကျိထီၣ်က့ၤစ့နီၤ, နဝၤမ့ၢ်အီပီနဝၤဆှါထီၣ်က့ၤစ့နီၤ, နဝၤလၢမ့ၢ်တအိၣ်ဒီးတၢ်ကူၣ်စ့ဘၣ်န့ၣ် ကအိၣ်ဒီးတၢ်ကူၣ်စ့ထီၣ်က့ၤ, အဒီးစန့ၤစးလၢဒီးစန့ၤစးလၢမၤစ့ၢ်ကီးလၢဟ့ၣ်ဂံၢ်ဟ့ၣ်ဘါဖးကဲဝၤနီၤ, နမ့ၢ်အဲၣ်ဒိးနကဲနီၢ်ပၤမုၣ်န့ၣ် နကဘၣ်ဖးနဝၤဒ်သိးစီၤပၤစ့ၢ်ကီးနီၤ, န့ၣ်န့ၣ်ကဲနီၢ်ပၤမုၣ်, ပှၤအါဂၤအဲၣ်ဒိးကဲနီၢ်ပၤမုၣ်လၢဘၣ်ဆၣ်ဖးအဝၤဒ်သိးလၢကုၢ်နီၤ, အိၣ်ဖဲဝဲ ဒူဝဲနီၤ, တနီၤဝံၤဝဲနၤဒ်နီၤ, အအံၤဒီး နကဲပှၤတဂၤဒီးအမၤစ့ၢ်ကီးယလီၤ, တမ့ၢ်နီၢ်ပၤမုၣ်လၢၤဘၣ်. န့ၣ်န့ၣ်စ့ၢ်ကီးနီၤ, မၤမ့ၢ်အဲၣ်ဒိးကဲနီၢ်ပၤမုၣ်န့ၣ် ကဘၣ်ဖးကဲဝၤနီၤ, ဒ်သိးခရံာ်အတၢ်အိၣ်ဖှိၣ် ဖးကဲကစၢ်ခရံာ်စ့ၢ်ကီး, အဲၣ်ကစၢ်ခရံာ်စ့ၢ်ကီး. ဟါလ့လူယၤ, ဆူမဲာ်ညါနီၤ တဲဝဲ เพราะว่าสามีเป็นศีรษะของภรรยา เหมือนพระคริสต์ทรงเป็นศีรษะ ခီဖျိလၢ ဝၤန့ၣ်မ့ၢ်မၤခိၣ်လီၤ. ဒ်လဲၣ်ဒ်လဲၣ်န့ၣ် နဝၤတဂၤအံၤ အတၢ်ထံၣ်ဘၣ်ခါခါန့ၣ် အကစၢ်န့ၢ်နၤ, အတၢ်မၤလိဘၣ်ခါခါကစၢ်န့ၢ်နၤ, အတၢ်ကူၣ်စ့ဘၣ်ခါခါကစၢ်န့ၢ်နၤကအိၣ်နီၤ, ဘၣ်ဆၣ်တဲဝဲ ဖးအီၤလၢအကဲနခိၣ်, ဖးအီၤလၢအကဲပှၤပၢဆှၢနၤ, ဟ့ၣ်ဂံၢ်ဟ့ၣ်ဘါ, တၢ်လၢမၤကဘၣ်မၤန့ၣ်ကဘၣ်မ့ၢ်ကဲယီၤ အအံၤနီၤ, တၢ်ဖးကဲဝၤမ့ၢ်အိၣ်ကဲအံၤန့ၣ် အကဲတၢ်တခါလၢနကထံၣ်တၢ်လီၤဆီထီၣ်လၢနဒူၣ်ဖိထၢဖိပူၤ, တုၤလၢတၢ်လီၤဆီလၢဒူၣ်ဖိထၢဖိမ့ၢ်နီၤ လံာ်စီဆှံတဲန့ၣ်နီၤ, ခရံာ်အတၢ်အိၣ်ဖှိၣ်ဂံၢ်ဆူၣ်ဘါဆူၣ်ထီၣ်စ့ၢ်ကီး, ခရံာ်အတၢ်အိၣ်ဖှိၣ်မ့ၢ်ဂံၢ်ဆူၣ်ဘါဆူၣ်ထီၣ်လၢန့ၣ်နီၤ, တဝၢနီၤ, ဆူၣ်ဆိန့ၣ် ကဂံၢ်ဆူၣ်ဘါဆူၣ်စ့ၢ်ကီး, အအံၤမ့ၢ်တၢ်လၢအရ့ဒိၣ်မးလၢကစၢ်ယွၤကလုၢ်ကထါလၢတနံၤညါ, မ်ကစၢ်ယွၤကလုၢ်ကထါလၢတနံၤညါအံၤနီၤ ကစးထီၣ်ဝဲလၢ ပပုၢ်ဒ့ခွါဒ့မုၣ်ခံဂၤဒီးယွၤပှၤဂီၢ်မုၢ်ကိးနီၢ်ဂၤဒဲး လၢဘၣ်ဃးဒီးနီၢ်ဒိဘိဘၣ်လၢတၢ်လဲၤနီၤ ပှဲၤဒီးတၢ်ဆိၣ်ဂ့ၤဆိၣ်ဝါလၢကစၢ်ခရံာ်အတၢ်မၤဝံၤသ့ၣ်တဖၣ်, မ်နကထံၣ်ချုးမဲာ် ဒီးနပုၢ်ဝဲၢ်ကိးနီၢ်ဂၤဒဲး, ဆၢဂ့ၤဆၢဝါက့ၤ တၢ်လၢမုၣ်ဖိမုၣ်ဖိခွါ ဒီးကမျၢၢ်ကိးနီၢ်ဂၤဒဲးလၢကစၢ်ခရံာ်အမံၤန့ၣ်လီၤ. တၢ်ဘျုး. အမ့ၢ်တၢ်မူအအိၣ်ဒီးအတၢ်ဂံၢ်ဆူၣ်ဘါဆူၣ် ဒီးတကးဒံးဘၣ်အိၣ်ဒီးကစၢ်ယွၤအတၢ်ကူၣ်သ့ တၢ်သ့ၣ်ညါလၢအဒိၣ်အယိာ်, အဃိန့ၣ် ဖဲပဘူၣ်ဒီးကစၢ်ယွၤ, ဖဲပဖးကစၢ်ယွၤကလုၢ်ကထါန့ၣ် တၢ်ကူၣ်သ့လၢအဒိၣ်ယိာ်သ့ၣ်တဖၣ်န့ၣ် ကဟဲဝဲနုာ်, ဒီးကဆှၢဝဲဒၣ် ဒူၣ်ဖိထၢဖိ ဒူၣ်ဖိထၢဖိအသီတဒူၣ်အံၤ တုၤလၢတၢ်လၢတၢ်ပှဲၤလၢကစၢ်ယွၤပာ်လီၤဝဲန့ၣ်လီၤ. ကစၢ်ယွၤမ့ၢ်ပှၤလၢအဃုထံၣ်န့ၢ်ဝဲဟံၣ်ဖိဃီဖိ, ဒီးမ့ၢ်ပှၤလၢအကရၢကရိထီၣ်ဝဲဟံၣ်ဖိဃီဖိ, ဒီးဟံၣ်ဖိဃီဖိန့ၣ်မ့ၢ်ကစၢ်ယွၤဘၣ်သးဒိၣ်မးန့ၣ်လီၤ. ပှၤလၢအဆိကမိၣ်လၢကအိၣ်ဖိသၣ်ခွါတဂၤ မုၣ်ကနီၤပှၤတဂၤန့ၣ်, နတၢ်ဆိကမိၣ်ဒ်န့ၣ်မ့ၢ်အိၣ်န့ၣ်ပာ်တီၢ်ကွံာ်, တၢ်နမ့ၢ်အိၣ်ဒီးဟံၣ်ဖိဃီဖိန့ၣ် တၢ်မုာ်ကတၢၢ်တုၤမ့ၢ်န့ၣ်လီၤ. အဲၣ်ဒိးဟ့ၣ်ဂံၢ်ဟ့ၣ်ဘါနီၤ. အဃိန့ၣ် စံးဘျုးကစၢ်ယွၤဒိၣ်မးနီၤ လၢကစၢ်ယွၤကလုၢ်ကထါလၢအမၢ လၢအဂၤတခါကဒီး ခဲအံၤပကနၢ်ဟူဘၣ်တၢ်သးဝံၣ်ဆၢဂ့ၤ လၢတၢ်အိၣ်ဖှိၣ်စံးတကွဲး, တၢ်အိၣ်ဖှိၣ်စံးတကွဲးမ့ၢ်ဝံၤလီၤဒ်န့ၣ် တၢ်အိၣ်ဖှိၣ်မူပီခံကကတဲာ်ကတီၤပာ်သးဒီးကဟဲထီၣ်ဝဲဖဲ တၢ်အိၣ်ဖှိၣ်စံးတကွဲး သးဝံၣ်ဝံၤအလီၢ်ခံန့ၣ်လီၤ. လၢတၢ်အိၣ်ဖှိၣ်မူပီခံနီၤ တၢ်သးဝံၣ်. မုၢ်တကိးပှၤကိး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢ တၢ်တ့တၢ်ဖျီလၢပသရၣ်ဒိၣ် စိမဆါအစုပူၤနီၤ, အဝဲခံန့ၣ်ဝဲ ပာ်လၢတၢ်တ့တၢ်ဖျီ နီၤ ပစံးဘျုးကစၢ်ယွၤနီၤ, ကၠီဘၣ်ကၠီစးအီၤဆံနီၢ်ယံာ်လံ ဖိကမၢအဆံထၢၣ်ကွၢ်လီၤမဲာ်ဒီးနီၤ, ဆံထၢၣ် ဟဲလံကဲနီၤ, စံးဘျုးကစၢ်ယွၤနီၤ ဃံလၤဒိၣ်မးနီၤ ပကွၢ်လၢတၢ်တ့တၢ်ဖျီတဘျီအံၤနီၤ လၢယဲယတုၤတ့ၢ်မုၢ်နီၤ ဖျီတၢ်တလးအံၤ ကဲယပုၢ်ခံဂၤနီၤ, သးခုဒိၣ်မးနီၤ, တုၤတ့ၢ်နီၤ, ဒီး ဒ်သိးကစၢ်ယွၤကလုၢ်ကထါန့ၣ် အကဲ တၢ်ဆိၣ်ဂ့ၤဆိၣ်ဝါဖးဒိၣ်တခါနီၤ လၢတၢ်တ့တၢ်ဖျီန့ၣ်နီၤ, တၢ်တ့တၢ်ဖျီန့ၣ်မ့ၢ်ဝဲတၢ်မၤလၤကပီၤကစၢ်ယွၤလီၤ, မ့ၢ်ဝဲတၢ်စံးထီၣ်ပတြၢၤကစၢ်ယွၤလီၤနီၤ, ပှၤသရၣ်တဂၤ ကၠီဘၣ်ကၠီစးအီၤတဲဝဲဒၣ် နแต่งงานเนี่ยเพื่ออะไรနီၤ จุดประสงค์เนี่ย အဝဲကတဲ แต่งงานเพื่อมีคนหุงข้าว တဲဝဲဒၣ်, แต่งงานเพื่อมีเพื่อน သရၣ်တဲဝဲ တၢ်ခါကမၤလဲၣ်ဆှၢတဲဝဲ, แต่งงานเนี่ยเพื่อที่ถวายเกียรติแด่พระเจ้าနီၤ, မ့ၢ်ဝဲတၢ်စံးထီၣ်ပတြၢၤကစၢ်ယွၤ မ့ၢ်ဝဲတၢ်မၤလၤကပီၤစ့ၢ်ကီးကစၢ်ယွၤနီၤ, အံၤဘျီအံၤ နဲခံဂၤအံၤနီၤ, နကဘၣ်เข้าคนละครึ่งနီၤ အံၤဘျီနီၤ, คนละครึ่งနီၤ တဂၤဖးဖီလီၤနီၤ မ့ၢ်ကစၢ်ယွၤဘျုးအဖှိၣ်လီၤနီၤ ပကလဲၤလၢတၢ်တ့တၢ်ဖျီနီၤ အဆိကတၢၢ် မ်ကစၢ်ယွၤဆိၣ်ဂ့ၤဘၣ်က့ၤ ကစၢ်ယွၤအခ့အပှၤနီၤ ဒီး ပှၤဂီၢ်မုၢ်ကိးဂၤဒဲးလၢဟဲထီၣ်လၢတၢ်လီၢ်တတီၤအံၤနီၤ လၢပဟဲထီၣ်သူၣ်ခုသးခု လၢတၢ်တ့တၢ်ဖျီတဘျီအံၤနီၤ, ဒီးကစၢ်ယွၤကလုၢ်ကထါန့ၣ် ဖးဖျါထီၣ်ဝဲတဲဝဲဒၣ်လၢတၢ် လၢကစၢ်ယွၤကလုၢ်ကထါနီၤ လံာ်စီဆှံကစၢ်ယွၤကလုၢ်ကထါဖးဖျါထီၣ်ဝဲဒၣ် พระคัมภีร์ได้บันทึกเกี่ยวกับต้นกำเนิดของครอบครัวว่า พระเจ้าตรัสว่าไม่ควรที่ชายคนนี้จะอยู่คนเดียวเนาะ เราจะสร้างคู่อุปถัมภ์ที่สมกับเขาขึ้น လၢပထမကား ဆၢဒိၣ် 1 ဆၢဖိ 18 န့ၣ်နီၤ တဲဒၣ် เพราะเหตุนั้นผู้ชายจึงจากบิดามารดาของตนไปผูกพันอยู่กับภรรยา และเขาทั้งสองจะเป็นเนื้อเดียวกัน พระเจ้าทรงอวยพรแก่มนุษย์และตรัสกับเขาว่า จงมีลูกดกทวีมากขึ้น จงเต็มแผ่นดิน အံၤကဲ တၢ်ဆိၣ်ဂ့ၤဆိၣ်ဝါဖးဒိၣ်တခါနီၤ လၢတၢ်တ့တၢ်ဖျီန့ၣ်နီၤ တဲဝဲဒၣ် การเริ่มต้นครอบครัวจะต้องเริ่มต้นด้วยการสมรส ကဘၣ်ဒူၣ်ဖိထၢဖိနီၤ ကဘၣ်ဆၢထီၣ်ကထံၣ်လၢတၢ်တ့တၢ်ဖျီလီၤနီၤ အခီပညီလၢတၢ်တ့တၢ်ဖျီတၢတခါန့ၣ်နီၤ တဲဒၣ် ความเป็นหนึ่งเดียวနီၤ ความเป็นหนึ่งเดียวန့ၣ် တဲဝဲဒၣ် สามีภรรยาเป็นอันหนึ่งอันเดียวနီၤ အံၤဘျီကဘၣ်รักเดียวใจเดียวလီၤနီၤ รักเดียวใจเดียวနီၤ တဲဝဲဒၣ် ต้องมีรักเดียวใจเดียวနီၤ အဘၣ်ဃးဒီး ဒ်သိးလၢကစၢ်ယွၤန့ၣ် ဒုးအိၣ်ထီၣ်ဝဲနီၤ ကဲလၢ တၢ်တ့တၢ်ဖျီလၢတၢတဘျီန့ၣ် နီၢ်အုစီၤအဒၣ်နီၤ ကစၢ်ယွၤဆိၣ်ဂ့ၤအီၤနီၤ အကဲတၢ်တ့တၢ်ဖျီန့ၣ် အကဲတၢ်ဆိၣ်ဂ့ၤဖးဒိၣ်တခါနီၤ တဲဒၣ် ตั้งแต่เดิมสร้างโลกเนาะ พระเจ้าได้ทรงสร้างมนุษย์ให้เป็นชายและหญิง เพราะเหตุนั้นเนาะ บุรุษจึงละบิดาของตนไปผูกพันอยู่กับภรรยา และเขาทั้งสองจะเป็นเนื้อเดียวกัน เขาจึงไม่เป็นสองต่อไปเนาะ แต่เป็นเนื้อเดียวกัน အံၤဘၣ်ဃးဒီးအခီပညီနီၤ ความเป็นหนึ่งเดียวနီၤ တၢထံၣ်နီၤ ခံထံၣ်န့ၣ်တဲဒၣ် ความมั่นคงနီၤ တၢ်လၢအိၣ်ဒီးဒူၣ်ဖိထၢဖိန့ၣ် အကဲတၢ်ဂၢၢ်တၢ်ကျၢၤတခါနီၤ အကဲความมั่นคงနီၤ တဲဝဲဒၣ် ความมั่นคงหมายถึงคู่สมรสจะต้องอยู่กินด้วยกันจนตลอดชีวิตเนาะ เขาจึงไม่เป็นสองต่อไปเนาะ แต่เป็นเนื้อเดียวกัน เหตุฉะนั้น ซึ่งพระเจ้าทรงผูกพันเขาแล้ว อย่าให้มนุษย์ให้พรากจากกันเลยเนาะ လၢမးထံယိၤ အဆၢဒိၣ် 12 အဆၢဖိ 6 န့ၣ်နီၤ ပမ့ၢ်ကွၢ်လၢတၢ်တ့တၢ်ဖျီလၢပှၤခရံာ်ဖိတၢ်တ့တၢ်ဖျီန့ၣ် အခီပညီန့ၣ် ဒိၣ်မးနီၤ, တမ့ၢ်ပှၤခံဂၤဘၣ်နီၤ, ဘၣ်ဃးဘၣ်ထွဲလၢကစၢ်ခရံာ်နီၤ, ကစၢ်ခရံာ်န့ၣ် အကဲ အကဟ့ၣ် အကဲ จุดศูนย์กลาง နီၤ လၢတၢ်အဲၣ်တၢ်ကွံနီၤ, ပဝဲဒၣ်ဒီမိၢ်ဝၤခံဂၤန့ၣ် ပတၢ်လဲၤစ့ၢ်ကီးန့ၣ်နီၤ ပကဘၣ် ဆၢထီၣ်ခီၣ်ထံးလၢကစၢ်ခရံာ်အတၢ်အဲၣ်တၢ်ကွံနီၤ. တဲဒၣ် การสมรสแบบคริสเตียนมีความหมายมากกว่าการประสานความสัมพันธ์ระหว่างสองคน เพราะยังมีผู้ที่เข้ามาเกี่ยวข้องด้วยท่านหนึ่ง คือองค์พระเยซูคริสต์ผู้เป็นศูนย์กลางของครอบครัวนะ พระองค์เป็นผู้ให้ความหมาย ကစၢ်ခရံာ်ကဒုးနၢ်ပၢၢ်နီၤ, ကဟ့ၣ်ပှၤတၢ်ဆိၣ်လိနီၤ တၢ်လၢလဲၤ ဒီးတထံၣ်လီၤန့ၣ် အကဲဝဲတၢ်လၢတၢ်အၢၣ်လီၤအီလီၤ တၢ်တ့တၢ်ဖျီန့ၣ် တၢ်အၢၣ်လီၤအီလီၤလၢကစၢ်ယွၤခီၣ်ထံးမဲာ်ညါနီၤ, တၢ်အၢၣ်လီၤအီလီၤလၢပှၤဂီၢ်မုၢ်အကျါနီၤ, တၢ်အၢၣ်လီၤအီလီၤလၢအကဲလၢ คำสัญญาတခါနီၤ, လၢคำสัญญาที่คู่สมรสได้ให้กันต่อกันနီၤ, အကဲတၢ်တခါလၢတမ့ၢ်လၢ ข้อบังคับနီၤ အကဲတၢ်ခါလၢအၢၣ်လီၤအီလီၤနီၤ ဟဲအကဲလၢတၢ်အဲၣ်တၢ်ကွံနီၤ ဒ်နီၤ ဒ်လၢကစၢ်ယွၤ ဖးဖျဲဝဲလၢကစၢ်ယွၤကလုၢ်ကထါန့ၣ်နီၤ ပမ့ၢ်ကွၢ်န့ၣ်နီၤ တၢ်တ့တၢ်ဖျီဘၣ်ဃးဘၣ်ထွဲန့ၣ် တၢတခါန့ၣ်ဘၣ်ဃးဒီး ความเป็นหนึ่งเดียวနီၤ ခံတခါန့ၣ် အကဲတၢ်ဂၢၢ်တၢ်ကျၢၤမးလၢဒူၣ်ဖိထၢဖိနီၤ တၢ်တ့တၢ်ဖျီန့ၣ်နီၤ ကစၢ်ယွၤကလုၢ်ကထါတဲဝဲနီၤ အံၤပကအိၣ်ဒီး တၢ်အၢၣ်လီၤအီလီၤနီၤ လၢ คำสัญญาနီၤ ပကမၢ ကွၢ်လီၤမဲာ်နီၤ အကဲလၢတၢ်အၢၣ်လီၤအီလီၤလၢကစၢ်ယွၤခီၣ်ထံးမဲာ်ညါနီၤ တဲဒၣ်လၢ เจ้าบ่าวเจ้าสาวနီၤ ถ้ามีความตั้งใจที่จะร่วมชีวิตเป็นสามีภรรยาตามพระประสงค์ของพระเจ้า จงให้คำมั่นสัญญาและปฏิญาณจะพรากพลัดพรากของพระเจ้า และต่อหน้าสุภาพชนทั้งหลายเนาะ ท่านจะเอาใจใส่เลี้ยงดูกันด้วยความรักเนาะ จะเป็นสามีภรรยาที่สัตย์ซื่อต่อกันเนาะ จะร่วมทุกข์ร่วมสุขด้วยกันเนาะ แล้วก็จะรักษาพระบัญญัติชีวิตสมรสที่ตั้งใจเนาะ จงให้คำสัญญาและปฏิญาณต่อกันด้วยความจริงใจเนาะ လၢเจ้าบ่าวတဲဖီၣ်ပစခံနီၤ ข้าพเจ้า ข้าพเจ้า อันนี้มีเรื่องอะไรนะ สาธร ยูยนนิธิพร ขอสัญญาว่า ขอสัญญาว่า ขอสัญญาและปฏิญาณว่า ขอสัญญาและปฏิญาณว่า ข้าพเจ้า ข้าพเจ้า ยินดี ยินดี เต็มใจ เต็มใจ ကွၢ်မဲာ်ကနီၤ เต็มใจที่จะรับ ที่จะรับ မံၤလၢ်လၢ်နီၤ ทัดดาว อมรรัตนเลิศ เป็นภรรยา เป็นภรรยา ของข้าพเจ้า ของข้าพเจ้า ไม่ว่าจะมั่งมี ไม่ว่าจะมั่งมี หรือยากจน หรือยากจน สุขหรือทุกข์ สุขหรือทุกข์ ข้าพเจ้า ข้าพเจ้า จะเป็นสามี จะเป็นสามี ที่รักใคร่ ที่รักใคร่ และสัตย์ซื่อ และสัตย์ซื่อ ต่อผู้เป็นภรรยา ต่อผู้เป็นภรรยา ตลอดไป ตลอดไป လၢเจ้าสาวနီၤ ให้คำมั่นสัญญาต่อเจ้าบ่าวနီၤ ข้าพเจ้านางสาว ข้าพเจ้านางสาวทัดดาว อมรรัตนเลิศ ขอสัญญาและปฏิญาณ ขอสัญญาและปฏิญาณ ต่อหน้าพระผู้เป็นเจ้า ต่อหน้าพระผู้เป็นเจ้า ข้าพเจ้ายินดี ข้าพเจ้ายินดี และเต็มใจ และเต็มใจ ที่จะรับ ที่จะรับนายสาธร ยืนยงนิธิพร เป็นสามีของข้าพเจ้า เป็นสามีของข้าพเจ้า ไม่ว่าจะมั่งมี ไม่ว่าจะมั่งมี หรือสุขหรือทุกข์ หรือสุขหรือทุกข์ ข้าพเจ้า ข้าพเจ้า จะเป็นภรรยา จะเป็นภรรยา ที่รักใคร่ ที่รักใคร่ และสัตย์ซื่อต่อผู้เป็นสามีตลอดไป และสัตย์ซื่อผู้เป็นสามีตลอดไป နီၤ ဆၢကတီၢ်ခံန့ၣ်နီၤ ပကကနၣ်ဒီးတချုးလၢ စီၤဒီးပစံးဒံးဘၣ်န့ၣ်နီၤ ပကကနၣ်ဟူဒီးအความหมายလၢပစံးန့ၣ်တကဲးနီၤ မ့ၢ်တနံၤညါအံၤအဲၣ်ဒိးတဲဘၣ်ဃးလၢပသံတစဲးနီၤ ပှၤအါဂၤတဲဝဲအါမံၤ, ဘၣ်ဆၣ်သနာ်က့ခဲလၢာ်လၢကစၢ်ယ့ၣ်ၡူးခရံာ်အလၤကပီၤအဂီၢ်လီၤ. တနံၤညါအံၤပသံတဘိအံၤအကဲဝဲဒၣ် ပသံတၢ်ဖျီ ပသံထူ ထူ, ယအဲၣ်ဒိးတဲအဂ့ၢ်ခံထံၣ်, တၢတထံၣ် ကဲဝဲတၢ်လုၢ်ဒိၣ်ပှ့ၤဒိၣ်, ခံတထံၣ် ကဲဝဲတၢ်အဲၣ်လၢအကတၢၢ်ကတၢၢ်တန့ၢ်ဘၣ်. ပသံတဘိအံၤဘၣ်တၢ်တဲအီၤလၢထူ, ထူမ့ၢ်တၢ်လုၢ်ဒိၣ်ပှ့ၤဒိၣ် လၢကစၢ်ယွၤပာ်လီၤဝဲလၢ nature တၢ်လုၢ်ဒိၣ်ပှ့ၤဒိၣ် ဂ့ၤဒိၣ်မး, ပှၤအါဂၤပာ်လီၤကီဝဲဒၣ်, ပှၤအါဂၤပာ်လီၤကီဝဲဒၣ်ထူ, တုၤလၢထူတခါအံၤန့ၣ် အလုၢ်ဒိၣ်ပှ့ၤဒိၣ်ဒိၣ်မး, တုၤလၢပှၤန့ၢ်ဘၣ်ဝဲလီၤဒ်န့ၣ် ပှၤတဟးပာ်ဝဲနၤစိၤဘၣ်, ပှၤအဲၣ်ဒိးကတဲာ်ကတီၤဝဲ, ဒီးပှၤအဲၣ်ဒိးဝဲပာ်ဝဲတၢ်လီၢ်လၢအပူၤဖျဲးဒီးတၢ်ဟုၣ်တၢ်ဘျၣ်, ပှၤကတဲာ်ကတီၤဝဲဒိၣ်မး, အဃိန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်, ဘၣ်မနုၤအဃိလၢအပှၤဒီမိၢ် နီၢ်ဒီမိၢ်အခံဂၤအံၤဟ့ၣ်လီၤသးဝဲဒၣ် ပသံလဲၣ်, ခီဖျိထံၣ်ဝဲတၢ်လုၢ်ဒိၣ်ပှ့ၤဒိၣ်, ဒ်န့ၣ်အသိးလီၤ, တၢ်လုၢ်ဒိၣ်ပှ့ၤဒိၣ်တခါအံၤအနီၢ်နီၢ်န့ၣ်အိၣ်ဖဲလဲၣ်, တၢ်လုၢ်ဒိၣ်ပှ့ၤဒိၣ်တခါအံၤမ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ် ပာ်လီၤပှၤလၢအသးသမူ ဟ့ၣ်လီၤပှၤအသွံၣ်, အဃိန့ၣ် တၢ်လုၢ်ဒိၣ်ပှ့ၤဒိၣ်ခါအံၤ ပသံတဘိအံၤ ပကွၢ်န့ၣ် ပသံတထံၣ်ဖဲပသံတ့ၢ်န့ၣ် မ့တမ့ၢ်ကထံၣ်တခီလၢကစၢ်ယ့ၣ်ၡူးခရံာ်အတၢ်အဲၣ်, ကစၢ်ယ့ၣ်ၡူးခရံာ်အတၢ်လုၢ်ဒိၣ်ပှ့ၤဒိၣ်တခါအံၤ, ဒီးပဟ့ၣ်လီၤသးတၢ်လုၢ်ဒိၣ်ပှ့ၤဒိၣ်, ဟ့ၣ်လီၤသးဝဲဒၣ်ကစၢ်ယ့ၣ်ၡူးခရံာ်လီၤ. မ့ၢ်ပှၤလၢအလုၢ်ဒိၣ်ပှ့ၤဒိၣ်, ခံထံၣ်တထံၣ်, ပသံတဘိအံၤအကဲဝဲဒၣ် အဆၢတအိၣ်ဘၣ်, ဒီးအဆၢဒီးအသလီတအိၣ်ဘၣ်, လဲၤတရံးအသးထီဘိလီၤ. ဒီးပာ်ဖျါထီၣ်ဝဲဒၣ် symbolize ဝဲဒၣ်မတၤလဲၣ်နီၤ, symbolize ဝဲဒၣ် ကစၢ်ယ့ၣ်ၡူးခရံာ်အတၢ်အဲၣ်လၢအကတၢၢ်ကတၢၢ်တအိၣ်ဘၣ်. ကိၤလၤဝါတဲဝဲဒၣ်လၢ unconditional love, အတဒိကနၣ်ဘၣ်လၢတၢ်နီတမံၤဘၣ်. နမ့ၢ်ဖီန့ၢ်ယတၢ်မးယအဲၣ်နၤ, နမ့ၢ်ဃဲမးယကဲနၤ, အတဒိးသန့ၤအီၤသးဒ်န့ၣ်ဘၣ်. မ့တမ့ၢ်တၢ်အဲၣ်တခါအံၤယွၤလီၤဝဲဒ်ထံမူကျိအသိးဒီးကစၢၢ်ကတၢၢ်တသ့ဘၣ်. ဒီးတၢ်အဲၣ်တခါအံၤန့ၣ် နထံၣ်န့ၣ် ထံၣ်န့ၣ်ထဲလၢကစၢ်ယ့ၣ်ၡူးခရံာ်စ့ၢ်ကီးလီၤ. တၢ်အဲၣ်တခါအံၤ ပှၤကညီဟီ ပှၤဟီၣ်ခိၣ်ဖိမၤဝဲတန့ၢ်နီတဂၤဘၣ်. ကစၢ်ယ့ၣ်ၡူးခရံာ်တဂၤအံၤလီၤ. အဃိန့ၣ် ဖဲလၢပှၤဒီမါဝၤခံဂၤအံၤ ဃုထၢဝဲဒၣ်ပသံတဘိအံၤလၢ ကဟ့ၣ်လီၤသး ဖဲတလးမူးပိာ်ခွါ ဖျိးထီၣ်န့ၢ်ဝဲတလးမူးပိာ်မုၣ်န့ၣ် အခီပညီန့ၣ် စဲဃာ်ဝဲဒၣ်ဒီးကစၢ်ယ့ၣ်ၡူးခရံာ်အတၢ်အဲၣ်, တၢ်အဲၣ်လၢအဘျုးဒိၣ်ပှ့ၤဒိၣ် ဒီးတၢ်အဲၣ်လၢကတၢၢ်ကတၢၢ်တသ့ဘၣ်. ဒ်န့ၣ်အသိး ဖဲလၢတလးမူးပိာ်ခွါဖျိးထီၣ်န့ၢ်ဝဲတလးမူးပိာ်မုၣ်န့ၣ် စဲပနီၣ်ဃာ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်အဲၣ်, တၢ်အဲၣ်လၢအလုၢ်ဒိၣ်ပှ့ၤဒိၣ်ကတၢၢ်ကတၢၢ်တသ့ဘၣ်. ဒီးတဘျီတခီၣ်လၢဖဲလၢနဖျိးထီၣ် နထံၣ်လီၤဝဲနပသံထိတဘိအံၤန့ၣ် ပဘၣ်ထံၣ်တုၤဖဲထိန့ၣ် ထံၣ်ဝါ ကစၢ်ယ့ၣ်ၡူးခရံာ်တၢ်အဲၣ်တခါအံၤ လုၢ်ပှ့ၤဒိၣ်ဒၣ်လဲာ်, ကစၢ်ယ့ၣ်ၡူးခရံာ်တၢ်အဲၣ်တခါအံၤဂ့ၤဒၣ်လဲာ်, ယဆၢဃာ်, ဒီးဖဲနကွၢ်လီၤတဘျီတဘျီန့ၣ် နထံၣ်လၢကစၢ်ယ့ၣ်ၡူးခရံာ်တၢ်အဲၣ်န့ၣ် တၢ်မနုၤလၢဟဲပၢၢ်ထီၣ်ယွၤလီၤဝဲလဲၣ်. ယွၤအသးစီဆှံ, သးစီဆှံအတၢ်သးသ့ၣ်တဖၣ်ကဟဲပာ်ယွၤလီၤဝဲ, တၢ်အဲၣ်တၢ်သူၣ်စူၤသးစူၤ တၢ်ဃူတၢ်ဖိး တၢ်ဂ့ၤတၢ်ဝါ တၢ်ဆီၣ်လီၤသး တၢ်ကီၤတူာ်ကီၤသး တၢ်သ့ၣ်တဖၣ်န့ၣ် ကဟဲပၢၢ်ထီၣ်ဒီးယွၤလီၤဝဲဒၣ်. လၢတၢ်အိၣ်သးတမံၤတမံၤအဖီခိၣ် ဒ်လဲၣ်ဒ်လဲၣ်ဂ့ၤန့ၣ် နကမၤနၢၤတၢ်လၢကစၢ်ယ့ၣ်ၡူးခရံာ်အပူၤ. အဃိန့ၣ် တၢ်နာ်တၢ်မုၢ်လၢ်ဒီးတၢ်အဲၣ်တၢ်ကွံသၢမံၤ တၢ်အဒိၣ်ကတၢၢ်လၢအကျါန့ၣ်မ့ၢ်ဒၣ်တၢ်အဲၣ်တၢ်ကွံလီၤ. အဃိန့ၣ် ယဒီပုၢ်ဝဲၢ်ခံဂၤ ဖဲလၢအဖျိးထီၣ်ဝဲပသံန့ၣ် ဆၢဃာ်ဒီးကစၢ်ယ့ၣ်ၡူးခရံာ်တၢ်အဲၣ်, ဒီးကစၢ်ယွၤကဆှၢသုတုၤလၢတၢ်လၢတၢ်ပှဲၤတစုန့ၣ်လီၤ. ခဲခဲအံၤန့ၣ် ဖဲတလးမူးပိာ်မုၣ်ဒီးတလးမူးပိာ်ခွါကဖျိးထီၣ်ပသံအဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်လၢ ကျဲးစၢးကရၢလၢထူပာ်ခါနီၤ. ตื่นเต้นแจ้เนาะ ธรรมดาเนาะ စံးဘျုးကစၢ်ယွၤနီၤ ပသးခုဒိၣ်မးနီၤ လၢတလးမူမုၣ် လၢတလးမူဖိခွါနီၤ ဆီဒီးပသံလံနီၤ ตื่นเต้นနီၤ ဆီကမၤတကဲးနီၤ ธรรมดาလီၤနီၤ လၢညါ ပကလဲၤလၢတၢ်ဆၢကတီၢ်တခါနီၤ ဘၣ်ဃးဒီးတၢ်ဒုးအီၣ်ဘူးနီၤ လၢ เจ้าบ่าวเจ้าสาว န့ၣ်မ့ၢ်နီၤ အကဲတၢ်ဆိၣ်ဂ့ၤဆိၣ်ဝါဖးဒိၣ်တခါနီၤ လၢတၢ်သူအီၤ တၢ်လဲၤတၢ်ဒီးကစၢ်ယွၤနီၤ ပကိးဒီးတၢ်ဒုးအီၣ်ဘူးလၢ เจ้าบ่าวเจ้าสาว မ့ၢ်နီၤ ပဖးကစၢ်ယွၤကလုၢ်ကထါ အခီပညီဝဲဒၣ်သၢထံၣ်နီၤ တဲဝဲဒၣ် พิธีมหาสนิท มีความหมายสามประการเนาะ หนึ่ง ประการที่หนึ่งเนาะ พระกายที่พระเยซูคริสต์ทรงยอมทุกข์ทรมานด้วยความรัก และการเสียสละเพื่อนำกลับมาเป็นอันหนึ่งอันเดียวกันกับพระเจ้า คืนดีกับเพื่อนบ้าน และเป็นอันหนึ่งอันเดียวกันในคริสตจักร การเข้าสู่พิธีนี้หมายถึงการยอมรับว่า ต่างก็เป็นส่วนหนึ่งของพระกายของพระคริสต์ คือคริสตจักร และยอมจำนนที่จะทำตามพระบัญชาของพระเยซูคริสต์ ประการที่สอง พระโลหิตที่พระเยซูคริสต์ประทานให้เป็นค่าไถ่เราให้พ้นจากความผิดบาป และกลับมาคืนดีกับพระบิดาของเรา เพราะฉะนั้นโดยพระเยซูคริสต์ความบาปทั้งสิ้นได้ถูกลบล้างไปจากเราแล้วเนาะ พระเยซูคริสต์เท่านั้นที่ทรงมีชีวิตอยู่ในเรา ประการที่สาม พระเยซูคริสต์ตรัสว่า จงกระทำอย่างนี้ให้เป็นที่ระลึกถึงเรา ให้เราทั้งหลายระลึกถึงความรัก การเสียสละ การทรงไถ่ การคืนดีที่พระองค์ได้ทรงกระทำเพื่อเรา พิธีนี้เป็นพันธสัญญามั่นคงที่พระเจ้าทรงมีต่อเรา และฝ่ายเราสัญญาที่จะเชื่อฟังและพระองค์ตลอดไปเนาะ အခီပညီနီၤ ขนมปังเนาะ เล็งถึงพระกายของพระคริสต์ที่แตกหักเพื่อเราเนาะ บนไม้กางเขน พระองค์นั้นทรงทำเพื่อเรา แล้วก็เป็นความรักของพระเจ้า ระลึกถึง การเสียสละของพระองค์ น้ำองุ่น เล็งถึงพระโลหิตของพระเยซูคริสต์ที่ถูกแทง ถูกตรึงบนไม้กางเขน สิ้นพระชนม์บนไม้กางเขน ไถ่ความผิดบาปของเรา นี่เป็นความหมาย ในพระวจนะของพระเจ้าบอกว่า พระเยซูทรงหยิบขนมปังขึ้นมา ตรัสว่า นี่เป็นกายของเรา ให้เรารับไว้ แล้วก็พระเยซูคริสต์ทรงหยิบน้ำองุ่น แล้วก็ตรัสว่า นี่คือโลหิตของเรา ให้เรารับไว้เพื่อที่ระลึกถึงพระองค์เนาะ แล้วก็เป็นการประกาศการถวายพระชนม์ ပကဒုးအဘူး စီၤဘၣ်စၢ် လၢခနူပၤ ခီခီခီ พิธีမၤစ့န့ၣ်န့ၣ် ကဲတၢ်ဆိၣ်ဂ့ၤဆိၣ်ဝါဖးဒိၣ်တခါနီၤ လၢကစၢ်ယွၤဟ့ၣ်ဝဲဒၣ်ဒီးတၢ်လၢမူမုၢ် ဖိမုၣ်ဖိခွါနီၤ အခိၣ်ဆိ ဘံၣ်လီၤမဲာ်ကွၢ် ข้าแต่พระเจ้า ลูกขอบคุณพระองค์สำหรับทั้งสองนี้ พระองค์ตั้งต้นกันดี ความรักของพระองค์นั้นจะนำเขาทั้งสองคนในการใช้ชีวิตคู่ ขอบคุณพระองค์ที่พระองค์นั้นมีแผนการที่ดีสำหรับทั้งสอง ที่ใช้ชีวิตคู่ ที่พระองค์นั้นจะเข้ามาเป็นจุดศูนย์กลางในชีวิตของเราทั้งสองคน ขอพระพร ความรัก ความสนิทสนมที่มาจากพระวิญญาณบริสุทธิ์ ดำรงอยู่กับเขาทั้งสองตลอดไป ลูกอธิษฐานอวยพรเขาในพระนามพระเยซูคริสต์เจ้า อาเมน ဆၢကတီၢ်န့ၣ်အိၣ်ဒၣ်တၢ်လဲၤဆဲးလီၤမံမးနီၤ, တၢ်ဆဲးလီၤမံန့ၣ်နီၤ အိၣ်ဒၣ်လၢ ပှၤအုၣ်သးလၢဖိခွါန့ၣ်တဂၤနီၤ, အဝဲၢ်ကၠီန့ၣ်မးနီၤ, ဒီးပှၤအုၣ်သးလၢဖိမုၣ်န့ၣ်တဂၤနီၤ, မၤလၢအကၠီခံဂၤန့ၣ်လီၤနီၤ. နီၤ စံးဘျုးကစၢ်ယွၤနီၤနီၤ လၢဆၢကတီၢ်နၣ်ရံၣ်ခံန့ၣ်နီၤ, စံးဘျုးကစၢ်ယွၤနီၤ ข้าพเจ้า ในพระนามของพระเยซูคริสต์เนาะ ข้าพเจ้าศาสนาจารย์สมชาติ ชุนชื่นจิตสกุลเนาะ ขอประกาศว่าทั้งสองเป็นสามีภรรยากันถูกต้องตามกฎหมาย แล้วก็ถูกต้องตามพระบัญญัติของพระเจ้าเนาะ ပဃ့လၢထံပၠူ ကဂဲၤဆၢထၢၣ်ဒဲးစုကဲနီၤ, သူၣ်ခုသးခုနီၤ, ဟါလ့လူယၤ, တၢ်ဘျုးနီၤ မ်ယွၤဆိၣ်ဂ့ၤနီၤ. တၢ်ဘျုးဒိၣ်မးနီၤ, ကစၢ်ယ့ၣ်ၡူးခရံာ်ဒိးန့ၢ်ဘၣ်တၢ်လၤကပီၤလၢတၢ်သံတၢ်ပှၢ်တဘျီညါအံၤန့ၣ်လီၤ. တၢ်ဘျုးဒိၣ်မး. ခဲအံၤန့ၣ် ပဃ့ကညးလၢပသရၣ်ဒိၣ်မးကဲ ဒီးပသရၣ် John ကဟဲထီၣ်ဆိၣ်ဂ့ၤဝဲဒၣ် ဟဲထီၣ်ဆိၣ်ဝဲတလးမူးပိာ်မုၣ်ဒီးတလးမူးပိာ်ခွါမ့ၢ်နီၤ. ယဝဲၢ်ကၠီသရၣ်ဒိၣ်မးကဲ ကထုကဖၣ်ဆိ ဝံၤဘျီဒုးကပိာ်ထွဲထီၣ်ခံလၢသရၣ်ကၠီ, သရၣ်ကၠီနီၤ အဝဲသ့ၣ်ကဟဲထီၣ်ခံဂၤန့ၣ်တဘျီဃီ ကစၢ်ယွၤလီၤနီၤ, ပထုကဖၣ် ကစၢ်ယွၤလၢပဖိမုၣ်ဖိခွါခံဂၤ, ယဲန့ၣ် နတမူဝဲလံ, ကစၢ်တၢ်မူဆၢအံၤဆီဃီဆိညါန့ၣ် လိၣ်ဘၣ်ကစၢ်ယွၤတၢ်ပၢတၢ်ဆှၢစ့ၢ်ကီးတၢ်လီၤ. အဃိန့ၣ် ပအၢၣ်လီၤ စံးလၢတၢ်ထုကဖၣ်အပူၤ ဘၣ်ထုကဖၣ်ယွၤ မူဒါလီၤထူလီၤယိာ် တၢ်အဲၣ်တၢ်ကွံကစၢ်ပၢ်စီဆှံယွၤ အိၣ်လၢမူခိၣ်ဧၢ, ပစံးဘျုးနၤဒိၣ်မးလၢနကတဲာ်ကတီၤတၢ်အဲၣ်, ဒီးပထံၣ်ဘၣ်နတၢ်အဲၣ်အိၣ်ဖျါထီၣ်လၢမုၢ်တဂီၤညါအံၤ ခီဖျိလၢပဖိမုၣ်ဖိခွါခံဂၤ အတၢ်အိၣ်မူပူၤ, မ့ၢ်တ့ၢ်လံပှၤလၢအစးထီၣ်ဝဲဒၣ်လၢတၢ်အဲၣ်တၢ်ကွံ လၢခီၣ်ထံးလံၤလံၤ, ဒီးအိၣ်ဖျါလၢမုၢ်တဂီၤညါအံၤ လၢယွၤဒီးပှၤကညီမဲာ်ညါ, အိၣ်ဃုာ်ဒီးတၢ်အၢၣ်လီၤအီလီၤ လၢယွၤဒီးပှၤကညီမဲာ်ညါ, ဃုာ်ဒီးတၢ်ပာ်ဖျါခဲလၢာ်န့ၣ် တအိၣ်တဒၢနီတမံၤဘၣ်. ကစၢ်ယွၤလၢထံၣ်တၢ်ခဲလၢာ်, ဒီးသ့ၣ်ညါပသးအတၢ်ဆိကမိၣ်တဂၤန့ၣ်, မ်နဒိးန့ၢ်တၢ်လၤကပီၤလၢမူတမူညါအံၤန့ၣ်တက့ၢ်. အဃိန့ၣ်ဒီး ယမ့ၢ်ခၢၣ်စးတဂၤအံၤစ့ၢ်ကီးလၢတၢ်ထုကဖၣ် ဆၢဂ့ၤဆၢဝါဘၣ် တၢ်လၤမူပိာ်မုၣ် လၢတၢ်လၤမူပိာ်ခွါ အဝဲသ့ၣ်ခံဂၤတၢ်အိၣ်မူန့ၣ်န့ၣ် မ့ၢ်ပှၤလၢ ပစံးဘျုးယွၤလၢနဃုထၢတ့ၢ်အီၤဒီးဟဲတုၤလၢအကတီၢ်အံၤလံ, ဒီးတထဲအံၤဘၣ် မ့ၢ်တခီန့ၣ်န့ၣ် ဆူညါတၢ်အိၣ်မူကဒီးန့ၣ်န့ၣ် ပလိၣ်ဘၣ်ဒ်ကစၢ်ယွၤကဆှၢဒီးအီၤ တုၤလၢတၢ်လၤတၢ်ပှဲၤတစုန့ၣ်လီၤ. ပဝဲဒၣ်ခံဂၤအိၣ်ဒီးတၢ်ထုကဖၣ်လၢပ တၢ်လၤမူပိာ်မုၣ်ပိာ်ခွါလၢမ့ၢ်ဒၣ်ဖိမုၣ်ဖိခွါခံဂၤအဂီၢ်န့ၣ်န့ၣ်, အဃိဒီး တၢ်ထုကဖၣ်အယုၢ်ခံယုၢ် မ်ကစၢ်ယွၤကဆိၣ်ဂ့ၤဒီးဒိကနၣ်ဘၣ်ပတၢ်ဒီးမၤလၢမၤပှဲၤက့ၤတက့ၢ်. တၢ်လၢပကဃ့ဒၣ်လဲာ် ကစၢ်ယွၤလၢထံၣ်တၢ်ခဲလၢာ်တဂၤန့ၣ် မၤပှဲၤက့ၤတမံၤဘၣ်တမံၤတက့ၢ်. လၢယ့ၣ်ၡူးခရံာ်မံၤယဃ့နၤ ပၢ်အိၣ်လၢမူခိၣ်ဧၢ. ပဟံးပာ်ထုကဖၣ်. ပၢ်ကစၢ်သးဘီဧၢ, စံးဘျုးနၤဒိၣ်မး, နအဲၣ်ဖိမုၣ်နဖိခွါခံဂၤ, တနံၤအံၤစးထီၣ်လၢ ပဝဲတဖျီသး, တဂၤဒီးတဂၤ, အၢၣ်လီၤလၢနမဲာ်ညါ, အၢၣ်လီၤလၢအမိၢ်ပၢ်, မိၢ်ပၢ်သရၣ်, ဒီပုၢ်ဒီဝဲၢ်ခဲလၢာ်, ကစၢ်ယွၤဧၢ, ယဃ့နၤလၢ လုၢ်လီၤဂာ်လီၤ နတၢ်စိတၢ်ကမီၤ လၢနတၢ်အဲၣ် လၢဖိမုၣ်ဖိခွါ အလီၢ်န့ၣ်တက့ၢ်. ကစၢ်ယွၤဧၢ, တၢ်ဘျုးဒိၣ်မး, နအဲၣ်ပှၤ, နအဲၣ်ဟံၣ်ဖိဃီဖိ, နအဲၣ်တၢ်အိၣ်ဖှိၣ်ခဲလၢာ်ခဲဆ့, ကစၢ်ယွၤဧၢ, တၢ်ဘျုးဒိၣ်မးလၢ နတၢ်အဲၣ်, တၢ်ဘျုးဒိၣ်မးလၢနဟ့ၣ်ပှၤလၢနဖိခွါကစၢ်ယ့ၣ်ၡူးခရံာ် တူၢ်သံအသးလၢပဂီၢ် လၢထူၣ်စုညါအလိၤ, လၢဟူးက့ၤခီၣ်က့ၤပှၤလၢပဂီၢ်, တၢ်ဘျုးဒိၣ်မးလီၤ ကစၢ်ယွၤဧၢ. ကစၢ်ယွၤဧၢ, ယဟ့ၣ်ကညးနၤ နဖိခွါဖိမုၣ် ဘၣ်လဲၤခီဖျိလၢဆူမဲာ်ညါ သိၣ်လိပှၤ ဖီအသံစု ပအတၢ်အိၣ်မူ လၢလဲၤဒီးနၤပစိၤသးလီၤ. ကစၢ်ယွၤဧၢ, တၢ်ဘျုးဒိၣ်မး, ယဆိၣ်ဂ့ၤလၢကစၢ်ယ့ၣ်ၡူးခရံာ်အမံၤန့ၣ်လီၤ. ပၢ်သးဘိစီဆှံယွၤလၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလၢတၢ်ထုကဖၣ်ဆိၣ်ဂ့ၤနီၤ, တၢ်ဘျုးဒိၣ်မးနီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢ တလးမူးပိာ်မုၣ် တလးမူးပိာ်ခွါ ပအဲၣ်ဒိးလၢအဝဲကတိၤတၢ်တစဲးမ့ၢ်နီၤ. အဃိန့ၣ်ပဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤလၢာ်လၢာ်ဆ့ဆ့ ဆိကတၢၢ် စံးဘျုးဘၣ်ကစၢ်ယွၤနီၤ, ဒီးစံးဘျုးက့ၤဒီးသရၣ်ကိးနီၢ်ဂၤဒဲးနီၤ, ဒီး မိၢ်ပၢ်ပုၢ်ဝဲၢ်ကိးနီၢ်ဂၤဒဲးနီၤ, လၢဟဲအိၣ်ပှၤလၢတနံၤညါန့ၣ် ဟဲသးခုကဒီးပှၤနီၤ, ဒီးပသးခုလၢပန့ၢ်ဘၣ် ဒီးပန့ၢ်ဘၣ်မၤတဂၤနီၤ, အဲၣ်ဘၣ်ပှၤဒိၣ်မး, အဲၣ်ဘၣ်ဒီး ပမိၢ်ပပၢ်ပပုၢ်ဝဲၢ်နီၤ, ဒီး အဘၣ်နီၢ်ကစၢ်အဲၣ်ဘၣ်ဒီးပှၤစ့ၢ်ကီးန့ၣ်နီၤ, ဒီးတုၤခဲဆူညါဒီးပကွၢ်ဆၢက့ၤခံလၢအဂ့ၤကတၢၢ်မးနီၤ, မ်ကစၢ်ယွၤကဆိၣ်ဂ့ၤဘၣ်သုကိးဂၤန့ၣ်, တၢ်ဘျုး. အဆိစံးဘျုးက ကစၢ်ယွၤနီၤ လၢဒုးကဲထီၣ်မုၢ်နံၤလၢဃံလၤတနံၤညါအံၤနီၤ, စံးဘျုးဘၣ်က့ၤကစၢ်ယွၤလၢအိၣ်ဒီးပှၤလၢပတၢ်ရ့လိာ်သးနီၤ 11 နံၣ်နီၤ, 11 ปี ကဘၣ်နီၤ, လၢအိၣ်ဒီးပှၤနီၤ လဲၤသးဒၣ်ဂ့ၤဂ့ၤဘၣ်ဘၣ်နီၤ, ဒီးတကးဒံးဘၣ် စံးဘျုးဘၣ်က့ၤထီနီၤ လၢအဝဲဒၣ် သးတီနီၤ ซื่อสัตย์กับความรักနီၤ ထီဘိနီၤ တၢ်ဘျုးဒိၣ်မး ဒီးလၢအဝဲဒၣ်ကဲပှၤကညီလၢ မ့ၢ်ဝဲတ ဘၣ်ကီဘၣ်ခဲနီၤ ကဲနီၤ ဝဲဒၣ် အိၣ်ဒီးပှၤထီဘိနီၤ, ဒီးအဲၣ်ဘၣ်ပှၤနီၤ, တဆိကမိၣ်ဘၣ်ပှၤဘၣ်ဒီး စံးဘျုးကစၢ်ယွၤဒိၣ်မး, ဒီးစံးဘျုးအတီဒိၣ်မးနီၤ လၢအဲၣ်ဘၣ် ယၤဂ့ၤသးနီၤ, တၢ်ဘျုးဒိၣ်မးဒီး စံးဘျုးက့ၤဒီး ကမျၢၢ်ကိးဂၤဒဲးနီၤ လၢအဝဲဒၣ် ဟဲတနံၤညါအံၤနီၤ ဟဲသးခုဃုာ်ဒီးပှၤနီၤ, ဒီးကစၢ်ယွၤ ကအိၣ်ဒီးသုကိးဂၤဒဲးဒီးကလဲၤတၢ်ဒီးသုနီၤ, ကအံး ထဲကွၢ်ထဲသုလၢခါဆူညါနီၤ, မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါသုလၢမုၢ်တနံၤညါအံၤနီၤ, တၢ်ဘျုးဒိၣ်မး. လီၤအဲၣ်ဒိၣ်မးနီၤ, အဝဲသ့ၣ်ခံဂၤအံၤ လီၤအဲၣ်ဒိၣ်မး, တဲဘူးနီၤ လၢဒ်ပှၤ ပာ်ကတီၤ 11 နံၣ်လံ, ဘၣ်ဆၣ်သနာ်က့မ့ၢ်တၢ်အဲၣ်လၢဂ့ၤစ့ၢ်ကီး ဒီးတၢ်အဲၣ် အဝဲသ့ၣ်ခံဂၤအဲၣ်လီၤတၢ်ဂ့ၤဒိၣ်မးနီၤ, ပစံးဘျုးကစၢ်ယွၤနီၤ. ခဲအံၤ ပကလဲၤကဒီးလၢအဂၤတခါ တၢ်ထုကဖၣ်ဒီးတၢ်ဆိၣ်ဂ့ၤပျၢ်လၢပသရၣ်ဒိၣ်ရံဆၢ ဝံၤဒီးတၢ်ဒ့ကပီၤထီၣ်ခံနီၤ. မ်ပကစၢ်ယ့ၣ်ၡူးခရံာ်အဘျုးအဖှိၣ်ဒီးပၢ်ကစၢ်ယွၤအတၢ်အဲၣ်ဒိၣ်, စီၤမုၢ်စီဆှံအတၢ်ရ့လိာ်န့ၣ်, မ်အကလူၤလီၤဂာ်လီၤစၢ်လၢပှၤဂီၢ်မုၢ်လိၤဒီးကပၢပှၤဂီၢ်မုၢ် အစိၤစိၤအဃၣ်ဃၣ်တုၤဆူညါန့ၣ်တက့ၢ်. အၤမ့ၣ်. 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 တဘျုး တၢ်ဆိၣ်ဂ့ၤ တဝံၤဒံးဘၣ်အီၤ. အိၣ်တ့ၢ်လၢကတၢၢ်တခါလီၤ. ခဲအံၤပကလဲၤလၢတၢ်ကတိၤစံးဘျုးဒီးတၢ်ဘိးဘၣ်သ့ၣ်ညါလၢပတလးမူးပိာ်မုၣ်အပၢ်, ပပၢ်ထၢကစၢ် တနံၤညါအံၤ မ့ၢ်တၢ်ဘျုးလီၤ. မ့ၢ်တၢ်သးခုဖးဒိၣ်နီၤ အမုၢ်နံၤ လၢယဖိလံၤဂၤဒီး ပဖဲက့ၤလၢယဖိတၢ် ဒီးမ့မ့ၢ်မဲာ်ညါဒီးပစံးဘျုးအီၤက့ၤ ပဒီပုၢ်ဒီဝဲၢ် ပဖိပလံၤ ဒိၣ်မး တနံၤညါလၢတၢ်သူၣ်ခုသးခု သးခုကုၢ်ဒိၣ်တၢ်မး ဒ်န့ၣ်ထံအပုၢ်ဝဲၢ်မဲာ်လၢလာ်လၢထး လီၤတဘူၣ်ဘၣ် အိၣ်ဒီးတၢ်လီၢ်ဒံတၢ်လီၢ်ဘူၣ် ဒီးမ့ၢ်လၢကစၢ်ယွၤဘျုးဖှိၣ်လီၤကစၢ်ယွၤကတီၢ်တၢ် ဒီးမ့ၢ်တၢ်သးခုဒိၣ်ဒီးစံးဘျုးဘၣ်က့ၤ ပဒီပုၢ်ဝဲၢ် ဒီးပသးခုပှၤ ဒီးကၠီနထံလၢအဝဲဒၣ်ဟဲဟးအိၣ်ပှၤ အိၣ်တဘျုးဂၤ ဒီးပစံးဘျုးအီၤက့ၤကိးနီၢ်ဂၤဒဲးန့ၣ်လီၤ. ဒ်န့ၣ်မဲာ်ညါဒီးပစံးဘျုးအီၤက့ၤ ပဖိပလံၤ လၢအဝဲဟံးန့ၢ်တၢ်ဆၢကတီၢ်ဒီး ဟဲဘါထုကဖၣ်မၤလၤ ပဖိသၣ်မူးလၢတနံၤညါအံၤ ဒီးပတဲအီၤဒီးခီဒီး သူၣ်ခုသးခုဝဲဒၣ် တူၢ်လိာ်ဝဲဒၣ် ဒီးမ့ၢ်တစံးဘျုးဘၣ်က့ၤဒိၣ်မးန့ၣ်လီၤ. ဒ်န့ၣ်မဲာ်ညါဒီးတစံးဘျုးအီၤက့ၤ မိၢ်ပၢ်ဒီပုၢ်ဒီဝဲၢ် တၢ်လၢမၤစၢၤခီ ဒီးတနံၤတၢ်ဖိန့ၣ် တလဲၤတၢ်နီတဂၤဘၣ် ဟဲထီၣ်ခိၣ်ရိၣ်မဲ ဟဲနုာ်စၢ်ဝဲခီဖံးအီၣ်မၤအီၣ် အဝဲဒၣ်ဟံးမူဒါလၢပပှဲၤဒီးစံးဘျုးဘၣ်က့ၤအီၤ ပှၤလၢဖုအီၣ်မၤအီၣ်တၢ်, ဟ့ၣ်လီၤစၢ်ဘၣ်စ့ၢ်ကီးဖးလၢမ့ၢ်တမၤဖျီၣ်ဘၣ်တၢ်ဒီးနီၤ, အဝဲဒၣ်မၤဝဲဒၣ်ဂ့ၤကတၢၢ်, ဒီးစံးဘျုးအီၤက့ၤဒီးမနၤဆ့မုၢ်နၤ ပဒီပုၢ်ဝဲၢ် ဒီးကဲအီၤခံဂၤဘျုးဂၤ လၢတူၢ်ဆါခီၣ်ဆါအသး လၢတၢ်တ့အီၣ်ဖီၣ်ဒီး မ့ၢ်ခီပတၢ်စူၤန့ၣ် လၢဖျါပသူၣ်ဂၤန့ၣ် မ့ၢ်စၢ်ပကွၢ်ဒီး ပလီၤစၢ်ညီသနာ်က့ လၢကစၢ်ယွၤဘျုးဖှိၣ်ဒီး ဆိကမိၣ်တၢ်ဂံၢ်တၢ်ဘါကစၢ်ယွၤပှၤပှဲၤက့ၤ တၢ်လၢတီၢ်ပကစၢ်မၤပှဲၤက့ၤန့ၣ်လီၤ. မ့ၢ်ညါပစံးဘျုးအီၤက့ၤ ကျဲးစၢးရၢဖိ သူၣ်ဘီၣ်သးစၢ် လၢသုအဲၣ်ဘၣ် ပဒိၣ်ဖိထၢဖိနီၤ ဆိကမိၣ်ကျဲးစၢး မၤဃံမၤလၤတၢ်လီၢ်တီၤတီၤအံၤန့ၣ် သုဟ့ၣ်လီၤသုမူသုဒါ ဒီးသုအဲၣ်ပှၤဒိၣ်ကတၢၢ်ဒီး ပစံးဘျုးအီၤက့ၤဖိလံၤ လၢပှၤမူဘၣ်ဒါကျဲးစၢးရၢခိၣ် ဒီးပှၤဟံးမူဒါဃုာ်ဒီးအဖိလံၤ လၢမဲာ်ညါဒီး စံးဘျုးအီၤက့ၤဖိမုၣ်ရၢ လၢအဝဲဒၣ်ဟံးမူဒါလၢတၢ်တ့အီၣ်ဖီၣ် ဒီးလီၤကျီလီၤ တခါလၢလီၢ်ခါလၢလီၢ် ပကွၢ်ဒီး မ့ၢ်တၢ်လၢအမၤလၢမၤပှဲၤပှၤခဲလၢာ်, ဒီးပစံးဘျုးဘၣ်က့ၤသုကိးဂၤဒဲး, မ့မ့ၢ်ညါလၢ စံးဘျုးက့ၤ ပသရၣ်ဒိၣ်, မ့ၢ်လၢအဲၣ်ဘၣ်ပှၤ စံးလၢသရၣ်ဒိၣ်နံၤညါတဘျုးဂၤ, အဝဲဒၣ်အိၣ်လၢလာ်တနီၤ လၢထါတနီၤ လၢကီၢ်ချၢတနီၤ, မ့ၢ်တၢ်သးခုဖးဒိၣ် လၢကစၢ်ယွၤကတီၤတၢ်, လၢအဝဲဒၣ်ဟဲပကွၢ်တၢ်ဂံၢ်တၢ်လၤ ပနာ်လၢပဒိၣ်ဖိထၢဖိန့ၣ် ပှၤလၢအဲၣ်ပှၤဒီးကစၢ်ယွၤအဲၣ်ပှၤ ဒီးကစၢ်ယွၤကအဲၣ်နၤ, ဒီးပကန့ၢ်ဘၣ်သကိးတၢ်ဆိၣ်ဂ့ၤ, တၢ်တမံၤဆူညါ, ပဒိးန့ၢ်အန့ၣ်တၢ်လၢလဲၤပူၤကွံာ်စ့ၢ်ကီး မ့ၢ်တၢ်ဆၢမုၢ်လၢ်န့ၣ်လီၤ. ဒီးလၢတၢ်စံးတၢ်ကတိၤ ပယီၤမ့ၢ်တလၢာ် ဒီးပထံၣ်အီၤမ့ၢ်သုးခု ဒီးပဝံသးစူၤဘၣ်မိၢ်ပၢ် ဒီးပပျၢ်တၢ်ကမၣ် ဒီးပ လၢပတၢ်လိၣ်ဘၣ်ဆိလီၤန့ၣ် ဘျီဘျီပဆိကမိၣ်တတုၤဘၣ်, တၢ်ကလီၤဘျီဘျီဟဲန့ၣ် တဖၣ်ဒိၣ်ဘၣ်ဆၣ်အိၣ်ဒီးပှၤဒံပှၤဒိးန့ၣ် ပှၤတစံးဆိကမိၣ်ဘၣ်ဆိကမိၣ်လၢဒီကျါဒၣ်နီၤ, ဒီးတမံၤမံၤဝဲဒီးဆိကမိၣ်ဖးန့ၣ် ပျၢ်က့ၤဆ့ဘၣ်ယၤ တၢ်လၢပမၤဘၣ်အီၤတလၢတပှဲၤ ကိးနီၢ်ဂၤဒဲး မ့ၢ်တၢ်ဃ့ကညးကွံာ်ဝဲန့ၣ်လီၤ. လၢခံဒီး ယစံးဘျုးမ်ယွၤ လၢအမူဝဲတဂၤ ကမူကွံာ်ဒီးမိၢ်ပၢ်ပုၢ်ဝဲၢ် ယွၤအခ့အပှၤ တုၤလၢဒိၣ်ပၢၢ်လၢဆံးကိးနီၢ်ဂၤဒဲးတက့ၢ်. မ်တၢ်ဘျုး. ဖဲန့ၣ်ဒီးပဘါတၢ် ပမ့ၢ်က့ၤလီၤကီၢ်ဒီး ပက့ၤလီၤလၢတၢ်ခီၣ်ထံးမး ပက့ၤလီၤသကိး မ့ၢ်လၢန့ၣ် ခီညါပနာ်လၢ ပဆိကမိၣ်တၢ်ရဲၣ်တၢ်ကျဲၤဖးထီ, တမ့ၢ်အီၣ်မ့ၢ်ဂီၤန့ၣ် ပအီၣ်တၢ်ဆိကမိၣ်တလၢာ် တဖီဒၣ်လၢ အိၣ်ဆူၣ်အိၣ်ဖိက့ၤ ဒ်သိးကထူတၢ်ဆၢကတီၢ် ဒ်သိးကီၢ်ကးဖၢ အီၣ်ဘံၣ်အီဆၢ မ့ၢ်လၢယွၤအဘျုးအဖှိၣ် တမ့ၢ်လၢဘျုးဖှိၣ် မ့ၢ်တၢ်သူၣ်တၢ်ခုဒိၣ်ဘၣ်န့ၣ်လီၤ. တၢ်ဘျုးလီၤ. ပကလၢဂ့ၤတၢ်ဆၢကတီၢ်ပသး ခဲအံၤန့ၣ် ပကဆှၢလီၤဂ့ၤတလးမူးပိာ်မုၣ်နီၤ, တလးမူးပိာ်မုၣ်ဒီးတလးမူးပိာ်ခွါ. ท่าที่แบบ หอมแก้มได้ หอมแก้ม Baby န့ၣ် ဒီးကလူး မ့ၢ်ဒၣ် လဲၤထီၣ်ပကဒါ ပသံ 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 ကလူးပသံဖိ ပသံ ပှၤလၢအကၠီပသံတဂၤန့ၣ် ဝံသးစူၤဟဲထီၣ်. หนึ่ง สอง ยิ้มนะ မ့ၢ်ဝံၤလီၤဒ်န့ၣ် ထဲတလးမူးပိာ်မုၣ်ဒီးဟံၣ်ဖိဃီဖိ, တလးမူးပိာ်မုၣ်ပိာ်ခွါဒီး တလးမူးပိာ်ခွါဟံၣ်ဖိဃီဖိ, တလးမူးပိာ်မုၣ်ဟံၣ်ဖိဃီဖိ, ပိာ်မုၣ်ဟံၣ်ဖိဃီဖိ. หมดแล้วเหรอ แค่นี้เหรอ คุณ โอเค หนึ่ง สอง อีกค่ะ หนึ่ง สอง อีกค่ะ ပိာ်ခွါဟံၣ်ဖိဃီဖိ, တလးမူးပိာ်ခွါဟံၣ်ဖိဃီဖိ. တလးမူးပိာ်ခွါအကွဲးကၠီ, ဟံၣ်ဖိဃီဖိ. ခီလီၤ မ့ၢ်ဝံၤလီၤန့ၣ် တလးမူးပိာ်မုၣ် တလးမူးပိာ်ခွါဟံၣ်ဖိဃီဖိကွဲးလၢ်, မ့ၢ်ဝံၤလီၤန့ၣ် တလးမူးပိာ်မုၣ်ဒီးအဘူးအတံၢ်သ့ၣ်တဖၣ်ဟဲထီၣ်. หนึ่ง สอง อันนี้แป๊บนึงนะ หนึ่ง สอง ဝဲဒၣ်ခဲအံၤန့ၣ် เรียนเชิญผู้ใหญ่ หรือว่าเรียนเชิญหัวหน้าทุกๆ ท่านขึ้นมาถ่ายรูปเนาะ แล้วก็เพื่อนๆ เพื่อนๆ พื่อนเหรอ เพื่อนทุกคน และอยากจะถ่ายรูปเนี่ย เชิญ ตามคิว ตามคิว ตามคิวเลยนะ ခီလီၤဒုးမကဒါ တဖၣ်တံၢ်ဒါ တအီၣ်တအီအိၣ်ထီၣ်က့ၤလီၤ စ့ၢ်ကီးမ့ၢ်ပြၢခဲကီးနီၤ တံၤစ့ၢ်ကီး စမူ တံၤစ့ၢ်ကီးဝဲဒၣ် စမူစ့ၢ်ကီး ဒီးပှၤလၢအဲၣ်ဒိးတၢ်ဒိတၢ်ဂီၤခဲလၢာ် နီၢ်ဆူ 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 အဝဲလဲၣ်ဟဲထီၣ် နီၢ်ဆူ ပလိၣ်ဘၣ်နၤလၢ ဘိမ့ၢ်ထံအဖီခိၣ် ဂၤဖါတံၢ်လၢဒီး ဒိစ့ၢ်ကီးတၢ်ဂီၤ welcome, welcome. နံၤထီၣ် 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 ice cream န့ၣ် တကိးထီၣ် ice cream န့ၣ် နမဲာ်ထးကိးအ့ထီၣ်လီၤ ice cream, ice. စံးဘျုးကစၢ်ယွၤဒီပုၢ်ဝဲၢ်နီၤ, တနံၤအံၤ တၢ်တ့တၢ်ဖျီ ဝံၤလံနီၤ. เอาแนวนอนก่อนนะ ไม่ใช่เหรอ แนวนอนอะ หนึ่ง สอง สาม อุ๊ย วยงาม แล้วคีจะ สวยมาก สวยไหม สวย หนึ่ง สอง แปะ กิน กินหนูเล่น สงบเสงี่ยมไว้ เนี่ย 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 ตุนหมาของมัน แต่แล้วว่าเราอาชูขอเดียว แล้ว ยอดทั้งคนสารนี่มาที่ เนี่ย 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 น่ารัก ลงมาแล้ว